ကဲ နၤလၢအဂ့ၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ August 17 သီလံနီၤ, ဒီးတဟါညါအံၤန့ၣ် တၢ်ကစီၣ်လၢယကဟ့ၣ်ခီဟ့ၣ်နီၤဝဲဒၣ်သုနီၤ အရ့ဒိၣ်အိၣ်ဝဲဒၣ်, ဒီးယကတဲဘၣ်ဃးဝဲဒၣ် Russia ဒီး Ukraine တၢ်ဒုးအဂ့ၢ်, ဒ်န့ၣ်အသိးန့ၣ် ယကတဲဘၣ်ဃးစ့ၢ်ကီးဝဲဒၣ် Iran အသုးခိၣ်ကျၢၢ်တဝဲန့ၣ်နီၤ, အဝဲဘိးဘၣ်ရၤလီၤဝဲဒၣ်လၢ ပှၤမ့ၢ်မၤန့ၢ်ဝဲဒၣ်အမဲရကၤသုးနီၤ, ပှၤမ့ၢ်မၤန့ၢ်ဝဲဒၣ်အမဲရကၤသုးန့ၣ် သံဂ့ၤမူဂ့ၤန့ၣ်နီၤ ကဟ့ၣ်ဝဲဒၣ် စ့ dollar 30,000 ညါနီၤ, အဝဲန့ၣ်ကတဲပၠးဝဲဒၣ်သုတၢ်ကစီၣ်သ့ၣ်တဖၣ်နီၤ, အဃိသတးန့ၣ် Hello Rose Pong, ဟါလၢအဂ့ၤ, ဟါလၢအဂ့ၤ, ဒီပုၢ်ဝဲၢ်လၢကွၢ်လၢ YouTube သ့ၣ်တဖၣ်, ဒီပုၢ်ဝဲၢ်လၢကွၢ်လၢ Facebook သ့ၣ်တဖၣ်နီၤ, ဟါလၢအဂ့ၤကိးဒံနီၢ်ဂၤဒဲး. Okay ဒီးတချုးဒံးတဲပၠးဝဲဒၣ်သုတၢ်ကစီၣ်ဒံးဘၣ်န့ၣ်နီၤ, ပှၤလၢအဝဲန့ၣ် အကွၢ်ဒၣ် live stream ဖဲအံၤလၢ အပှ့ၤဟံၣ်ဝံၤလံ အိၣ်ဒီးဟံၣ်ဃီလံန့ၣ် အိၣ်ပှဲၤဂၤလဲၣ်နီၤ, ကအိၣ်ဝဲဒၣ်ဒီဒူၣ်လီၤမ့ၢ်ဧါနီၤ. ဒီးအါစုအါဘျီန့ၣ် ပှၤဟဲသံကွၢ်ယၤတၢ်သံကွၢ်န့ၣ်နီၤ, သရၣ်မုၣ်ယဟံၣ်လဲၤထီၣ်ညါနီၤ, လၢညါန့ၣ် ယဘၣ်လီၤလီၤတမၢဘျဲၣ်လီၤ ခဲအံၤန့ၣ် ပှၢ်ဘူးထီၣ်လၢခံမၢညါနီၤ, ဟံၣ်လဲၤတဝဲန့ၣ်ထီၣ်မ့ၢ်ဧါနီၤ, ဒီးလၢတၢ်ဂ့ၢ်မနုၤလဲၣ်နီၤ, ဘၣ်မနုၤဃိလဲၣ် ပှၤမ့ၢ်တသ့ၣ်ညါတၢ်ဂ့ၢ်လီၤတံၢ်လီၤဆဲးန့ၣ် ညီနုၢ်န့ၣ် အသူၣ်အ့န့ နသူၣ်အ့န့သးအ့န့မ့ၢ်နီၤ, ဘၣ်မနုၤဃိဟံၣ်လဲၤထီၣ်လဲၣ် ဘၣ်မနုၤဃိဃ့အါထီၣ်လဲၣ် ကန့ၣ်မ့ၢ်အိၣ်သ့ၣ်မ့ၢ်နီၤ, အဃိန့ၣ် မုၢ်ကၢၢ်တဝဲန့ၣ် ယပာ်ထီၣ်ဝဲဒၣ် video လၢ YouTube ဒီး Facebook က့ၤ, ဒီးယ share ပၠးဝဲဒၣ်လၢဟံၣ်လဲၤထီၣ်ဝဲဒၣ်အဂ့ၢ်နီၤ, ဘၣ်မနုၤဃိလဲၣ် ယထံၣ်ဘၣ်ဝဲဒၣ်ပှၤဟဲသံကွၢ်ယၤအါဒိၣ်မးအဃိန့ၣ်နီၤ, သုမ့ၢ်အိၣ်လၢကီၢ်အမဲရကၤဝဲအံၤန့ၣ် သုမ့ၢ်ပှ့ၤအိၣ်ဟံၣ်ပှ့ၤဃီန့ၣ် သုကလဲၤခီဖျိဘူးဘၣ်လီၤနီၤ, သုဟံၣ်လဲၤတဝဲန့ၣ်ထီၣ်ဝဲဒၣ်နီၤ, ဒီးတၢ်ဂ့ၢ်အရ့ဒိၣ်လၢ ဟံၣ်လဲၤထီၣ်ဝဲဒၣ်တၢ်ဂ့ၢ်န့ၣ် ယ share ပၠးစ့ၢ်ကီးဝဲဒၣ်ဖဲန့ၣ်နီၤ, အဃိန့ၣ် သုလဲၤကွၢ်ဝဲဒၣ် video ဝဲန့ၣ် okay နီၤ, ဒ်န့ၣ်အသိးန့ၣ် သုမ့ၢ်အိၣ်ဝဲဒၣ်လၢ Minnesota ကီၢ်စဲၣ်ပူၤဒီး သုမ့ၢ်ပှ့ၤဟံၣ်ပှ့ၤဃီဂ့ၤ သုမ့ၢ်ကဆါဟံၣ်ဆါဃီနီၤ, သုသးလီဟံၣ်လၢအဒိၣ်ထီၣ်ဧါနီၤ, သုကဆါဟံၣ်သုဟံၣ်လီၢ်လံၤအကန့ၣ်သ့ၣ်န့ၣ် သုဆဲးကျိးယၤသ့နီၤ, ဒီးပှၤလၢကပှ့ၤဟံၣ်အဆိကတၢၢ်တဘျီသ့ၣ်တဖၣ်မ့ၢ်ဂ့ၤ, သုပှ့ၤဟံၣ်ခံဘျီတဘျီဒၣ်လဲာ်န့ၣ်နီၤ, သုမၤန့ၢ်ဝဲဒၣ် down payment assistance န့ၣ်လီၤနီၤ, အဃိသတးန့ၣ် စ့လၢပမၤစၢၤသုလၢပဒိၣ်ကမၤစၢၤဝဲဒၣ်န့ၣ်နီၤ, ပမၤစၢၤန့ၢ်သုန့ၢ်တုၤဝဲဒၣ်လၢ 180,000 သ့ၣ်သ့မ့ၢ်နီၤ, ဘၣ်ယၤ 180,000 80,000 နီၤ, 180,000 က့ၤဆိကမိၣ်ကဒါက့ၤနီၤ, okay အဃိသတးန့ၣ်နီၤ ဆၢကွဲၤမူနလီၤအဲၣ်န့ၣ် တၢ်ဘျုးလီၤနီၤ, thank you နီၤ, အန့ၣ်မ့ၢ်န့ၣ် ယတဖု make up ဒံးဘၣ်, okay အဃိသတးန့ၣ်နီၤ သုမ့ၢ်ကပှ့ၤဟံၣ်ပှ့ၤဃီဂ့ၤ သုမ့ၢ်ကဆါဟံၣ်ဆါဃီအံၤန့ၣ် သုဆဲးကျိးယၤသ့နီၤ, ယလီတဲစိန့ၣ် သုသ့ၣ်ညါလီၤနီၤ, 587286563 နီၤ, ပှၤလၢအဝဲန့ၣ် မိၣ်သးအူကလံၤဆဲန့ၣ် ဝံသးစူၤတဘျီတခီၣ်န့ၣ် ယတချုးဘၣ်နီၤ, ဒီးပှၤလၢအဆိကမိၣ်လၢယသးလီဝၤသီဆဲန့ၣ်နီၤ, sorry လီၤနီၤ, ယတသးလီဝၤဘၣ်, ယတဲလိာ်ကွဲးဒၣ်သုလီၤ, ယအိၣ်မုာ်တဂၤလီၤအဃိန့ၣ် တဘၣ်ဟဲစးအဲၣ်ဃ့အဲၣ်ယၤနီတဂၤတဂ့ၤ မၤခုၣ်တကဲလၢၤဘၣ်နီၤ, မၤတဂၤတကဲဘၣ်အဃိန့ၣ် တၢ်ကွံာ်ကမၤလၢအသီတဂၤဒ် sorry လီၤတမၤဘၣ်နီၤ, okay ကဲဒီပုၢ်ဝဲၢ်, တၢ်ဒုးတၢ်ယၤလၢအဝဲန့ၣ်မုၢ်ထီၣ်တၢ်ခၢၣ်သးဝဲအံၤန့ၣ်နီၤ, တုၤလၢခဲအံၤန့ၣ် တဝံၤဒံးဘၣ်နီၤ, အါစုအါဘျီန့ၣ် ပတတဲဘၣ်နီၤ, ပအိၣ်ယံၤဒီးတၢ်လီၢ်ဝဲန့ၣ်နီၤ, လီၤဂာ် ပတတူၢ်ဘၣ်ဝဲဒၣ်တၢ်ဒုးတၢ်ယၤအသဟီၣ်ထဲန့ၣ်ဘၣ်. ဘၣ်ဆၣ်ဒီးတၢ်ဒုးတၢ်ယၤဝဲအံၤန့ၣ်နီၤ ဆူၣ်ဝဲဒၣ်ဖးဒိၣ်ညါနီၤ, ဒီးယကတဲစ့ၢ်ကီးဝဲဒၣ် Ukraine ဒီး Russia တၢ်ဒုးအဂ့ၢ်န့ၣ်လီၤနီၤ. ဒီးဖဲအံၤတဝဲန့ၣ်နီၤ တၢ်ဒုးလၢအမဲရကၤဒီး Iran အဘၢၣ်စၢၤတဝဲန့ၣ် တပတုာ်ဝဲဒံးဘၣ်နီၤ. ဒီးဒီပုၢ်ဝဲၢ်နီၤ တၢ်လၢ မုၢ်ထီၣ်တၢ်ခၢၣ်သးထံကီၢ်သ့ၣ်န့ၣ်နီၤ လီၤဆီဒၣ်တၢ်ဝဲန့ၣ် Iran တဝဲန့ၣ် အဝဲသ့ၣ်အိၣ်ဝဲဒၣ်ဒီး agenda နီၤ, အိၣ်ဝဲဒၣ်ဒီးတၢ် plan လၢကနုာ်လီၤမၤဟးဂီၤဝဲဒၣ်ပှၤထံပှၤကီၢ်န့ၣ် လီၤတံၢ်လီၤနီၤ. ဘၣ်မနုၤဃိလဲၣ် အဝဲသ့ၣ် try ဝဲဒၣ်နီၤ, အဝဲသ့ၣ်ကျဲးစၢးဝဲဒၣ်လၢ Japan အထံကီၢ်နီၤ, Japan အထံကီၢ်တဝဲနီၤ, ဒီးတကဲထီၣ်လိၣ်ထီၣ်ဘၣ်နီၤ, ကျဲးစၢးဝဲဒၣ်ဒ်လဲၣ်နီၤ, ကဲနီၤ အဝဲသ့ၣ်ပျဲဝဲဒၣ်ဒ်သိး အထံဖိကီၢ်ဖိသ့ၣ်လဲၤမၤတၢ်ဖဲန့ၣ် လဲၤသူၣ်လီၤဆီလီၤသးဖဲန့ၣ်မ့ၢ်ဧါနီၤ, ဒီးကသူၣ်ထီၣ်ဝဲဒၣ်အတၢ်ဘါလီၢ် ကသူၣ်ထီၣ်ဝဲဒၣ် စးထီၣ်ဝဲဒၣ်လၢအခီၣ်ထံးန့ၣ် တစဲးတစဲးလၢနတပာ်သူၣ်ပာ်သးဘၣ်လီၤနီၤ, ကသူၣ်ထီၣ်ဝဲဒၣ်ကစၢ်တၢ်သွၣ်ခိၣ်တဝဲ မနုၤမတၤကန့ၣ်မ့ၢ်နီၤ, ဘျီဒ်န့ၣ် Japan အထံကီၢ်တဝဲန့ၣ် အဝဲသ့ၣ်ထီဒါဒၣ်တဲာ်တဲာ်လီၤနီၤ, တဲဒၣ်လၢ ပတသးလီ Muslim အတၢ်သွၣ်ခိၣ်ဘၣ်, ပတသးလီဝဲဒၣ်ဒ်သိး အဝဲန့ၣ် Muslim တဝဲန့ၣ် သူၣ်ထီၣ်အလီၢ်အကျဲလီၤဆီဘၣ်နီၤ. မ့မ့ၢ်လၢကီၢ်အမဲရကၤပူၤန့ၣ် ကဲထီၣ်လံနီၤ, ဒ်သိး Dearborn Michigan သ့ၣ်လၢ Dallas သ့ၣ်န့ၣ်နီၤ, အဝဲသ့ၣ်ကသူၣ်ထီၣ်ဝဲဒၣ်အ compound ဒ်သိး အတၢ်လီၢ်တၢ်ကျဲဖးလဲၢ်နီၤ, အတၢ်ဘူၣ်တၢ်ဘါလီၢ်သ့ၣ် အကစၢ်ကၠိသ့ၣ်, ဒီးအခီၣ်ထံးန့ၣ် စးထီၣ်ဝဲဒၣ်လၢ တၢ်ဒ်န့ၣ်သ့ၣ်တဖၣ်လီၤနီၤ. ဒီးဘၣ်သ့ၣ်သ့ၣ်နဆိကမိၣ်လၢ ဒီးအကၠိဒီးပှၤသူၣ်ထီၣ်ဒီးဒူၣ်လီၤမ့ၢ်ဧါ, တၢ်ဘၣ်ဒီးပှၤသူၣ်ထီၣ်ဒီးဒူၣ်လီၤ no နီၤ, လီၤဆီဘၣ်မနုၤအဃိလဲၣ်. သုထံၣ်ဧါနီၤ, လၢ New York ဝ့ၢ်သ့ၣ်န့ၣ်နီၤ, အဝဲသ့ၣ်စံၣ်လီၤဘါတၢ်လၢကျဲမုၢ်ခိၣ်န့ၣ်ဒီဒူၣ်မ့ၢ်ဧါနီၤ. အကၠိဘၣ်ယွၤသရိာ် ဘၣ်ဆၣ်ဒီးစံၣ်လီၤဘါတၢ်လၢကျဲမုၢ်ခိၣ်န့ၣ် မတၤဒ်လဲၣ်နီၤ, အဲၣ်ဒိးပျးဝဲဒၣ်အဝဲသ့ၣ်အတၢ်ဒိၣ်စိနီၤ, လၢ London သ့ၣ်နာ်က့သ့ၣ်ကၢ်န့ၣ်လီၤနီၤ. နလဲၤကွၢ်စးထံကီၢ်လၢ Muslim အထံကီၢ်သ့ၣ်နီၤ, Saudi Arabia သ့ၣ်န့ၣ် သရိာ်တဖျၢၣ်မးတအိၣ်ဘၣ်. ခဲအံၤတဝဲန့ၣ်နီၤ, တၢ်ကစီၣ်သ့ၣ်တဖၣ်န့ၣ်နီၤ, သုမ့ၢ်ဒိကနၣ်န့ၣ် လၢ Nigeria သ့ၣ်န့ၣ်နီၤ, ISIS Muslim သ့ၣ်တဖၣ်နီၤ, Islamic သ့ၣ်တဖၣ်မၤသံပှၤခရံာ်ဖိဒီဒူၣ်ဒီထၢနီၤ. ဒ်န့ၣ်အသိးန့ၣ် လၢ Ethiopia ဖဲန့ၣ်စ့ၢ်ကီးန့ၣ် ကဲထီၣ်နီၤ, အဝဲသ့ၣ်မၤသံပှၤခရံာ်ဖိနီၤ. အဃိသတးန့ၣ်နီၤ, လၢကီၢ်အမဲရကၤဖဲအံၤန့ၣ် နကထံၣ်ဝဲဒၣ်ခါဆူညါန့ၣ် Muslim ကဒိၣ်စိဝဲဒၣ် ဒီးတၢ်သဘံၣ်သဘုၣ်ကအိၣ်ဝဲဒၣ်နီၤ. ခဲအံၤဒၣ်လဲာ်န့ၣ် နကထံၣ်ဘၣ်ဝဲဒၣ် အဝဲသ့ၣ်နုာ်လီၤဝဲဒၣ်လၢ ထံရူၢ်ကီၢ်သဲးနီၤ. လၢကီၢ်အမဲရကၤဝဲအံၤန့ၣ် နမ့ၢ်အဲၣ်ဒိးနစိကမီၤန့ၣ် နဘၣ်နုာ်လီၤလၢထံရူၢ်ကီၢ်သဲးနီၤ. နကွၢ်စးပအိၣ်လၢ Minnesota ဝဲအံၤန့ၣ်နီၤ, မိၢ်သ့ၣ်နီၤ, အါတက့ၢ်န့ၣ် ကဲဝဲကဲထီၣ် governor သ့ၣ် ကဲထီၣ်ဝဲဒၣ် mayor သ့ၣ်မတၤသ့ၣ်မ့ၢ်ဧါနီၤ. မ့ၢ်ဝံၤန့ၣ် အဝဲသ့ၣ်ဒိးန့ၢ်ဘၣ်တၢ်ခွဲးတၢ်ယာ်မ့ၢ်ဧါနီၤ, အခိၣ်အနၢ်အိၣ်ဒီးကျဲးစၢးဂဲၤလိာ်သးဒီးအဝဲသ့ၣ်ဂီၢ်မ့ၢ်ဧါနီၤ. အဃိသတးန့ၣ် ယဆၢထံၣ်ဘၣ်စ့ၢ်ကီးဒၣ် ပှၤကညီသးစၢ်လၢဟဲတစိၤဝဲအံၤမ့ၢ်နီၤ, လၢအဝဲန့ၣ် ဒ်သိးအဝဲန့ၣ် ကနုာ်လီၤဝဲဒၣ်လၢ ထံရူၢ်ကီၢ်သဲးတပၤန့ၣ်မ့ၢ်နီၤ. အဃိန့ၣ် နုာ်လီၤဒိဃုထၢသးသ့ၣ်နီၤ, ဘၣ်မနုၤဃိလဲၣ် ပှၤကညီဖိအိၣ်ဒီဒူၣ်လီၤနီၤ, ပမ့ၢ်လဲၤ vote ကိးဂၤဒဲးန့ၣ်ဧါနီၤ, အဝဲန့ၣ် ပကထံၣ်ဘၣ်ဒၣ်ပှၤကညီဖိလၢအဝဲန့ၣ် ဝ့ၢ်ခိၣ်တၢ်သူၣ်ထီၣ်သ့ၣ်မတၤသ့ၣ်လီၤမ့ၢ်နီၤ, မၤတၢ်လၢအဝဲန့ၣ် ကၢ်န့ၣ်မ့ၢ်သ့ၣ်လီၤမ့ၢ်နီၤ. Okay, ဒီးခဲအံၤန့ၣ်နီၤ ပတဲဘၣ်ဃးဝဲဒၣ်လၢ Iran န့ၣ်နီၤ, ခဲအံၤတဝဲန့ၣ်နီၤ တၢ်ဒုးတၢ်ယၤလၢ Iran ဒီးအမဲရကၤအဘၢၣ်စၢၤန့ၣ် ဆူၣ်ဝဲဒၣ်ဒ်လီၤနီၤ, အဝဲသ့ၣ်ဆူၣ်ဝဲဒၣ်ဒ်လီၤ. ဒီး Donald Trump တဲလီၤဝဲဒၣ်လၢ အကသံကွံာ်ဝဲဒၣ် အဝဲန့ၣ် Strait of Hormuz နီၤ, ဒီးဒီပုၢ်ဝဲၢ် Hormuz န့ၣ် အကဲဒၣ်ပီၣ်လဲၣ်ကဆူလၢ အအိၣ်ဝဲဒၣ်လၢအဝဲန့ၣ် Iran ဒီးအထံကီၢ်ခီၣ်ထံးမ့ၢ်ဧါနီၤ. အဃိသတးန့ၣ် ပီၣ်လဲၣ်ကဆူဝဲန့ၣ်န့ၣ် ကဘီဖးဒိၣ်သ့ၣ်တဖၣ်လၢအတီဝဲဒၣ်ရ့ၣ်နီၣ်သိလဲၤခီဝဲဒၣ် မ့ၢ်ဝဲဒၣ်ပီၣ်လဲၣ်ကဆူလၢအရ့ဒိၣ်ကတၢၢ်လီၤနီၤ. အဃိသတးန့ၣ် Donald Trump တဲဝဲဒၣ်လၢမ့ၢ်သးကဘၣ်သံကွံာ်ဟီန့ၣ် ယဆိကမိၣ်မ့ၢ်သံကွံာ်ဒ်အဂ့ၤကတၢၢ်လီၤနီၤ. မ့ၢ်အိၣ်လၢအမဲရကၤစုပူၤဒ်န့ၣ်နီၤ, အမဲရကၤမ့ၢ် control ရ့ၣ်နီၣ်သိအတၢ်လဲၤကျဲဒ်န့ၣ်နီၤ, အဝဲန့ၣ် ရ့ၣ်နီၣ်သိအတၢ်ကူၣ်လဲၤမၤကၤဒ်န့ၣ်နီၤ, အမဲရကၤစိကမီၤဒိၣ်ကတၢၢ်လီၤနီၤ. ခဲအံၤဒၣ်လဲာ်န့ၣ် အမဲရကၤ control လီၤနီၤ. ယလဲၤဟးလၢအဝဲန့ၣ် Dubai သ့ၣ်အီၤန့ၣ် ယသံကွၢ်ဝဲသ့ၣ်မး, ဒီးကါသိဒီးအပှ့ၤဒ်သိးညါလၢအမဲရကၤကလဲၣ်နီၤ. တဲဒၣ်ဒ်သိးဝဲသၢ ကဲသးအမဲရကၤ control ဝဲဒၣ်ဝဲန့ၣ် ရ့ၣ်နီၣ်သိအပှ့ၤဒၣ်လဲာ်န့ၣ် အမဲရကၤ control ဝဲဒၣ်မးနီၤ. ဒီးတၢ်ဒုးတၢ်ယၤဒ်အဖီခိၣ်တဝဲန့ၣ်နီၤ, Iran တဝဲန့ၣ် အတဟ့ၣ်ဆိနီတစဲးဘၣ်နီၤ. ဒီး Iran န့ၣ်မ့ၢ်ထံကီၢ်တဘ့ၣ်လၢအအၢသပှၢ်တၢၢ်လီၤနီၤ. အကစၢ်ထံဖိကီၢ်ဖိဒၣ်ဝဲန့ၣ်နီၤ မၤအၢဝဲဒၣ်သပှၢ်လီၤ. အဝဲတနံၤန့ၣ် ယဖးဝဲဒၣ်အဝဲန့ၣ် တၢ်ဂ့ၢ်တခါအံၤန့ၣ်နီၤ အနီၢ်ကီၢ်လီၤမးနီၤ, လီၤသးဘၣ်ဒိညါနီၤ. တၢ်ပိာ်မုၣ်ဖိတဂၤအံၤန့ၣ်နီၤ တၢ်ပိာ်မုၣ်ဖိစံးတၢ်န့ၣ် အသးစၢ်နီၤ ကိးဝဲဒၣ်မ့ၢ် 19, 20 သ့ၣ်ထဲန့ၣ်လီၤနီၤ. ဒီးအဝဲတဝဲန့ၣ် ထီဒါဝဲဒၣ် Iran ပဒိၣ်တဝဲ တၢ်ပၢတၢ်ပြး တၢ်ပၢဆူၣ်ပၢစိး ဒ်သိး မင်းအောင်လှိုင် န့ၣ်နီၤ. အဃိသတးန့ၣ် Iran ဒီး မင်းအောင်လှိုင် န့ၣ် အတလီၤဆီကဲၤဆိဘၣ်နီၤ. အဃိသတးန့ၣ် ပိာ်မုၣ်ဖိတဂၤအံၤန့ၣ် ခီဖျိလၢအဝဲ protest ဝဲဒၣ်ဒ်အဃိန့ၣ်နီၤ ပှၤမၤဒ်လဲၣ်နသ့ၣ်ညါနီၤ. အဝဲသ့ၣ်ဖီၣ်ဝဲဒၣ် အဝဲသ့ၣ်ဖီၣ်ဝဲဒၣ်အီၤနီၤ. ဖီၣ်ဝဲဒၣ်အီၤဘၣ်န့ၣ်န့ၣ် ကစၢလီၤစှဲၤသံဝဲဒၣ်အီၤနီၤ. ဘၣ်ဆၣ်ဒီး တမ့ၢ်ထဲပှဲၤန့ၣ်ဧိၤဘၣ်နီၤ. တၢ်ပိာ်မုၣ်သးစၢ်ဝဲအံၤန့ၣ် အကဲဝဲဒၣ် မုၣ်ကနီၤစီဆှံနီၤ virgin မ့ၢ်ဧါနီၤ. ဒ်သိးလၢညါပအိၣ်လၢပထံကီၢ်ခါန့ၣ် မ့ၢ်တဲမုၣ်ကနီၤန့ၣ် သးဘုလါတကၠီၣ်ပူၤဘၣ်မ့ၢ်ဧါနီၤ. မ့ၢ်အမဲရကၤမုၣ်ကနီၤဒီးဃးသံလီၤ. အမဲရကၤ single ဒ်န့ၣ် တလိၣ်တဲလၢၤဘၣ်နီၤ. ပဟဲတုၤသိးအမဲရကၤခါ ပှၤတဲယၤလၢ ပှၤ Spanish မုၣ်မး ယလဲၤမၤဒီး တဲယၤလၢ သးကဲဝဲဒၣ် single သးဖိခံဂၤ ဘျီန့ၣ်တၢ် ပအိၣ်ဟဲလၢဒဲကဝီၤနီၤ တယၤတဘၣ် န single ဒီးနဖိအိၣ်ခံဂၤကလဲၣ်နီၤ ယတနၢ်ပၢၢ်ဘၣ်ဖဲန့ၣ်ခါန့ၣ်မးနီၤ အကဲဒ်သိး တၢ်ဆဲးတၢ်လၤဆီတလဲသးမ့ၢ်ဧါနီၤ. အဃိသတးန့ၣ် တၢ်ပိာ်မုၣ်သးစၢ်ဖိတဂၤအံၤန့ၣ်ယါ လၢယတဲပျးနၤလၢ Iran ပဒိၣ်ဖီၣ်ဝဲဒၣ်န့ၣ်နီၤ အဝဲကဲဝဲဒၣ် single မးနီၤ အဝဲကဲဒၣ်မုၣ်ကနီၤ ဘျီဒ်န့ၣ် အကဲဒၣ် virgin နီၤ, စံးတၢ်န့ၣ် မုၣ်ကနီၤစီဆှံနီၤ. ဒီးတၢ်စံးဝဲဒၣ်လၢ Muslim အတၢ်ဘူၣ်တၢ်ဘါတဝဲန့ၣ်နီၤ အဝဲသ့ၣ်အတၢ်သိၣ်လိတဝဲနီၤ, အဝဲန့ၣ် ပှၤလၢမ့ၢ်သ့ၣ်ညါဒီးသု confirm ဖဲအံၤသ့လီၤမ့ၢ်နီၤ, ကဲဒၣ်ယဖးဘၣ်မ့ၢ်နီၤ. ဒီးတဲဒၣ်ဒ်သိးတၢ်လၢပှၤပိာ်မုၣ်စီဆှံန့ၣ်နီၤ, စံးတၢ်န့ၣ် ပှၤပိာ်မုၣ်လၢ အကဲဒ်လီၤ virgin ဒ်န့ၣ်န့ၣ် အမ့ၢ်သံန့ၣ် တဲဝဲဒၣ်တၢ်လဲၤနုာ်ဘၣ်လၢမူခိၣ်ဘီမုၢ်နီၤ, okay. အဃိသတးန့ၣ် ခီဖျိလၢအဖီၣ်ဝဲဒၣ်ပိာ်မုၣ်သးစၢ်ဝဲအံၤလၢအ protest အဃိ ဒီးကစၢလီၤစှဲၤသံဝဲဒၣ်အီၤန့ၣ် တဲဝဲဒၣ်လၢတအဲၣ်ဒိးဝဲဒၣ်လၢအတၢ်ကလဲၤနုာ်ဝဲဒၣ်လၢမူခိၣ်ဘီမုၢ်ဘၣ်အဃိန့ၣ် တချုးစဲလီၤစှဲၤသံအီၤန့ၣ် ကမၤဝဲဒၣ်ဒ်လဲၣ်နသ့ၣ်ညါ မၢဝဲဒၣ်လၢပှၤကညီပိာ်ခွါကမၤတရီတပါဆိအီၤ, ဒ်သိးအတကဲလၢ virgin ဘၣ်နီၤ. အဃိသတးန့ၣ် မ့ၢ်အီၤ like early န့ၣ် ပှၤသ့ၣ်တဖၣ်န့ၣ် အၢဒိၣ်ဒံးနီၤ. အဃိသတးန့ၣ် ပိာ်မုၣ်သးစၢ်တဂၤလၢ တၢ်ကမူးကမၣ်တအိၣ်နီတမံၤဘၣ်, အိၣ်ဒၣ်ပာ်ဖျါထီၣ်အတၢ်ထံၣ်လၢအတစဲးဝဲဒၣ်ပဒိၣ်ပပှၢ်ဝဲအံၤဒီး တၢ်မၤညါအီၤထဲန့ၣ်ညါနီၤ. အဃိန့ၣ် ပှၤလၢအဆီၣ်ထွဲဝဲဒၣ် Iran ပဒိၣ်ဒံးမ့ၢ်ဒၣ် ပှၤလၢ ပတဲဒ်လဲၣ် ဘၣ်သ့ၣ်သ့ၣ် brainwash မ့တမ့ၢ်ဒီးတသ့ၣ်ညါဝဲဘၣ်ဟီဧါနီၤ, တဲတဘၣ်ဘၣ်နီၤ. နာ်က့န့ၣ်န့ၣ်နီၤ အဝဲ Iran အသုးခိၣ်ကျၢၢ်တဝဲန့ၣ်နီၤ ထုးထီၣ်ဝဲဒၣ် reward နီၤ, စံးတၢ်န့ၣ်စ့နီၤ, reward စံးတၢ်န့ၣ် ကဟ့ၣ်ဝဲဒၣ်စ့နီၤ လၢပှၤလၢ who kills နီၤ မၤသံနီၤ or captures နီၤ a US soldiers နီၤ. အဃိန့ၣ် တဲဝဲဒၣ် Iran အသုးဖိတဂၤဂၤ ဒီး civilian ဒၣ်လဲာ်နီၤ, တမ့ၢ်ထဲသုးဖိဘၣ်နီၤ, ထံဖိကီၢ်ဖိဒၣ်လဲာ်နီၤ, တဲဒၣ်လၢ အမ့ၢ်ဖီၣ်န့ၢ်ဝဲဒၣ်အမဲရကၤသုးမ့ၢ်ဂ့ၤ, မ့တမ့ၢ်ဘၣ်ဒီး အမ့ၢ်မၤသံန့ၢ်ဂ့ၤမ့ၢ်ဂ့ၤနီၤ, သံဂ့ၤမူဂ့ၤမ့ၢ်နီၤ, မ့ၢ်မၤန့ၢ်ဝဲဒၣ်န့ၣ်နီၤ, အဝဲန့ၣ် ကဟ့ၣ်ဝဲဒၣ်အီၤ စ့ dollar 30000, okay, မ့ၢ်မၤန့ၢ်အမဲရကၤသုးဖိ သံဂ့ၤမူဂ့ၤ မ့ၢ်မၤန့ၢ်တဂၤန့ၣ် ကဟ့ၣ်ဝဲဒၣ်စ့ dollar 30000 နီၤ, ဘျီ with the reward double for Iranian women နီၤ, ဘျီတဲဒၣ်လၢ Iranian women နီၤ, မ့မ့ၢ်ဒၣ် Iran ပိာ်မုၣ်တဝဲ မ့ၢ်မၤန့ၢ်ဝဲဒၣ်အမဲရကၤသုး သံဂ့ၤမူ အမဲရကၤသုးဖိမ့ၢ်နီၤ, သံဂ့ၤမူဂ့ၤန့ၣ်နီၤ, ကဟ့ၣ်ဝဲဒၣ်အီၤခိၣ်ဖးနီၤ, ခိၣ်ဖးလၢ်ဆိဝဲန့ၣ် ခံစးနီၤ, စံးတၢ်န့ၣ် အပိာ်ခွါမ့ၢ်န့ၢ်ဘၣ် 30000 န့ၣ် အပိာ်မုၣ်ကန့ၢ်ဘၣ်ဒၣ်စ့ dollar 60000 နီၤ, ဒီးအစ့အိၣ်ကၢ်န့ၣ်တဘၢဘၢအတဲတဘၣ်ဘၣ်နီၤ, ဘၣ်မနုၤဃိလဲၣ် အထံကီၢ်စ့န့ၣ် အလၢပှဲၤလီၤညါနီၤ, အဃိန့ၣ် ဖဲအံၤန့ၣ် ယကပျးဝဲဒၣ်သု အဝဲန့ၣ် အမဲရကၤအစ့ 1 dollar န့ၣ် Iran န့ၣ် အစ့ဆံးအါလဲၣ်နီၤ. 1 dollar in Iran currency, okay နီၤ. အိ ကစၢ်ဧၢနီၤ, အစ့န့ၣ် အပှ့ၤတအိၣ်နီတစဲးဘၣ်နီၤ. အဃိန့ၣ် အမဲရကၤစ့ 1 dollar န့ၣ် လၢ Iran အစ့န့ၣ် ကိးဝဲဒၣ်လၢ rial နီၤ, RIAL နီၤ. အမဲရကၤအစ့ 1 dollar န့ၣ် Iran အစ့န့ၣ်နီၤ ခီနီၤ တဆံယၤထိလါလီၤကွဲးနီၤ. အဝဲန့ၣ် သုတကနၣ်စးဝဲနီၤ. အမဲရကၤအစ့ 1 dollar န့ၣ် Iran အစ့ တကကွဲၢ် 374,550. နဝံကဲဒံးဧါ, နဝံကဲဒံးဧါနီၤ. အဃိန့ၣ် အဒိမ့ၢ်နီၤ, အဒိခွံတလးလီၤ. ပကဃ့ဘါထုကဖၣ်လၢပသုးမုၢ်သံၣ်ဘိအဂီၢ် okay နီၤ. နာ်က့ခွံတလးလီၤ. အဝဲမ့ၢ်မၤန့ၢ်အမဲရကၤသုးဖိတဂၤန့ၣ် ပှၤပဒိၣ်မ့ၢ်ဟ့ၣ်လီၤအစ့ dollar 30000, ဒီးမ့ၢ်ဆီတလဲက့ၤဝဲဒၣ်လၢ Iran အစ့န့ၣ်နီၤ, ယဆိကမိၣ်အဝံဝဲတကဲလၢၤဘၣ်နီၤ. အဃိန့ၣ် Iran အစ့တဝဲန့ၣ် ဖဲအံၤန့ၣ် ဖျါဝဲဒၣ်လၢအလုၢ်အပှ့ၤတအိၣ်ဘၣ်နီၤ. အခီပညီစံးတၢ်န့ၣ် ထံကီၢ်တဘ့ၣ်လၢအစ့အလုၢ်အပှ့ၤတအိၣ်ဘၣ် အခီပညီစံးတၢ်န့ၣ် အမုၢ်ကျိၤဝဲၤကွာ်တဝဲန့ၣ် တဂ့ၤဘၣ်. ဒ်သိးကီၢ်ပယီၤအစ့သ့ၣ်မ့ၢ်ဧါနီၤ, နထိၣ်တြီၤကီၢ်ပယီၤအစ့ဒီး ကၠီၣ်တဲာ်အစ့န့ၣ် ကၠီၣ်တဲာ်အစ့အလုၢ်အပှ့ၤအိၣ်ဒိၣ်ဒံးမ့ၢ်ဧါ ဒ်န့ၣ်မ့ၢ်သ့ၣ်နီၤ. ဒီး Iranian Army Chief လၢအမံၤမ့ၢ်ဝဲဒၣ် Amir Hatami နီၤ, တဲဒၣ်လၢ there were a large number of requests for bounties to be put on the American soldier despite the lack of US ground force in Iran နီၤ. တဲဒၣ်လၢအဝဲန့ၣ် ပှၤလၢအကလူၤမၢ်န့ၢ်ဝဲဒၣ် အမဲရကၤအသုးန့ၣ် အိၣ်ဒီဒူၣ်လီၤနီၤ. နာ်က့သ့ၣ် တၢ်ဒုးဝဲအံၤန့ၣ် အမဲရကၤတလဲၤဒုးဝဲဒၣ်လၢခီၣ်ချ့သုးဘၣ်နီၤ, တလဲၤဝဲဒၣ်လၢအဝဲန့ၣ် တပျၢ်လီၤဝဲဒၣ်သုး တဒ်သိးဝဲဒၣ်လၢ Afghan ထံကီၢ်ဘၣ်မ့ၢ်နီၤ, အဝဲ တ တၢ်ဒုးတၢ်ယၤဝဲန့ၣ် အါတက့ၢ်လၢကဘီယူၤလီၤမ့ၢ်ဧါနီၤ, ကဘီယူၤလီၤ ဘၣ်ဆၣ်ဒီးလီၤပျံၤက့မ့ၢ်ဧါနီၤ, တဘျီန့ၣ်လၢအပူၤကွံာ်ပှဲၤလါလဲၣ် အမဲရကၤသုးကဘီယူၤလီၤတဲာ်ဘၣ်န့ၣ်န့ၣ် Iran ထံဖိကီၢ်ဖိဃုာ်ဒီးအဝဲန့ၣ် အသုးဖိဆၢန့ၣ် လူၤဝဲဒၣ်လၢ ကလူၤမၤန့ၢ်ဝဲဒၣ်အမဲရကၤသုးမ့ၢ်ဧါနီၤ, နာ်က့အမဲရကၤသုးသ့ၣ်န့ၣ် ပှၤ train အီၤဖးမုၢ်နီၢ်ညါနီၤ, ပှၤယဲယတၢ်ဆိကမိၣ်ဒ် ယမ့ၢ်ကဲပိာ်မုၣ်စုထီခီၣ်ထီဒီး ယကလဲၤနုာ်လီၤလၢအမဲရကၤသုးတထံၣ်နီၤ, ပှၤ စုဖုၣ်ခီၣ်ဖုၣ်ပယၤတကးဒံးဘၣ်သးပှၢ်လံဘၣ်အီၤဒီးဝံၤဝဲန့ၣ်နီၤ, ဘၣ်ပာ်တီဂ့ၤလၢအမဲရကၤသုးဖိလီၤ. အဝဲန့ၣ် ဒီး anyone who kills or capture နီၤ တဲဝဲဒၣ်လၢ ပှၤတဂၤဂၤလၢအမ့ၢ်ဖီၣ်န့ၢ်မ့ၢ်ဂ့ၤ မၤသံန့ၢ်မ့ၢ်ဂ့ၤ အမဲရကၤသုးလၢဟဲနုာ်လီၤဝဲဒၣ်လၢအဝဲသ့ၣ်ထံကီၢ်န့ၣ်နီၤ ကဟ့ၣ်ဝဲဒၣ်လၢ စ့ dollar န့ၣ်နီၤ အဝဲန့ၣ်သၢကလးနီၤ, ဒီးတဲဝဲဒၣ်လၢ 5 billion tomans from the တဲဒၣ်လၢအဝဲသ့ၣ်ထုးထီၣ်ကးဝဲဒၣ်စ့ 5 billion နီၤ, အ billion အဝဲန့ၣ် 5 billion ညါ လၢပှၤမ့ၢ်ဖီၣ်န့ၢ်ဝဲဒၣ်အမဲရကၤသုးသ့ၣ်အဂီၢ်န့ၣ် ကဟ့ၣ်ဝဲဒၣ်နီၤ, ဒီးတဲဝဲဒၣ်နီၤ အမဲရကၤ sorry Iran ပိာ်မုၣ်ပိာ်မၢၤလၢအဒူအဃိသ့ၣ်တဖၣ်နီၤ မ့ၢ်ဖီၣ်န့ၢ်ဝဲဒၣ် အမဲရကၤသုးဖိန့ၣ်နီၤ ကဟ့ၣ်အါထီၣ်ဝဲဒၣ်စ့ဒံးနီၤ, ကဟ့ၣ်အါထီၣ်ဝဲဒၣ်စ့ဒံးနီၤ, တၢ်အံၤဒ်ဘၣ်လဲၤကဲနီၣ်တလ့လါဒ်မ့ၢ်ဝဲလဲၣ်နီၤ, သၢကလးယၤ အတဲဒ်သိးတၢ်ဒဲးဘးနီၤ, အဃိန့ၣ် တဲဒၣ်လၢအဝဲန့ၣ် army chief တဂၤနီၤ တဲဝဲဒၣ်လၢ the weapon နီၤ တၢ်စုတၢ်ကဝဲၤလၢမၤသံဝဲဒၣ်အမဲရကၤသုးန့ၣ်နီၤ ကပာ်ဃာ်ဝဲဒၣ်လၢ museum နီၤ, အဃိန့ၣ် ဒ်သိး အဝဲ အတၢ်စုကဝဲၤတမံၤမံၤလၢမ့ၢ်မၤသံဘၣ် မ့ၢ်ခးသံဘၣ်ဝဲဒၣ်အမဲရကၤသုးမ့ၢ်ဂ့ၤန့ၣ်နီၤ ကပာ်ဃာ်ဝဲဒၣ်တၢ်စုကဝဲၤဝဲန့ၣ်လၢ museum နီၤ, အဃိန့ၣ် ပှၤနီၤ အမဲရကၤသုးအစိကမီၤဒိၣ်ဆံးအါလဲၣ်နီၤ, ပှၤလူၤန့ၣ် ပှၤထုးထီၣ်ယါစ့လၢ dollar လၢအကလးကလးသ့ၣ်တကးဒံးဘၣ်နီၤ, တၢ်စုကဝဲၤလၢမ့ၢ်မၤသံန့ၢ်အီၤန့ၣ်နီၤ ပှၤကပာ်ပၠးလၢ museum န့ၣ်နီၤ, တၢ်န့ၣ်တလီၤဆီန့ၣ် အပာ်လုၢ်ပာ်ပှ့ၤအမဲရကၤသုးဖိဖးဒိၣ်ညါနီၤ, လီၤဂာ်လၢအမဲရကၤသုးဖိကဲသ့ၣ်ခိၣ်မုၢ်ဃါနီၤ, ကဲကလူဝဲလီၤတဲာ်လၢမူခိၣ်ဧါနီၤ, ပှၤနီၤ ပှၤကဖီၣ်န့ၢ်အဂီၢ်န့ၣ်နီၤ ပှၤဘၣ်ထုးထီၣ်န့ၢ်စ့ဒီဒူၣ်ဒီထၢနာ်က့န့ၣ်နီၤ, အဝဲန့ၣ် God bless America နီၤ, ကစၢ်ယွၤအိၣ်ဒီးအမဲရကၤသုးနီၤ, အါတက့ၢ်အမဲရကၤသုးဖိန့ၣ် အစူၢ်တၢ်နာ်တၢ်လီၤနီၤ, အဝဲသ့ၣ်အိၣ်ဒီးတၢ်စူၢ်တၢ်နာ်လီၤမးနီၤ, လၢစိၤလၢညါသ့ၣ်မးနီၤ, ခဲအံၤဒ်န့ၣ် တဲတဘၣ်ဘၣ်နီၤ, ပှၤဖိသၣ်ဒိၣ်ထီၣ်ဖဲအံၤဆၢန့ၣ် ပှၤတဘျီတခီၣ်န့ၣ် ယဘုးအခိၣ်နူာ်တဘၣ်ဘၣ်နီၤ, မ့ၢ် အဝဲန့ၣ် တၢ်စူၢ်တၢ်နာ်အိၣ်ဒံးဧါ တအိၣ်ဒံးဧါ တဲတဘၣ်လၢၤဘၣ်နီၤ. ဒီးအဝဲန့ၣ် လၢအပူၤကွံာ်နီၤ လၢခံကတၢၢ်တဘျီ အမဲရကၤသုးတဝဲနီၤ ယီၢ်လီၤခီၣ်လၢ Iran အဟီၣ်ခိၣ်ဖီခိၣ်န့ၣ်နီၤ မ့ၢ်ဝဲဒၣ်လၢလါအ့ဖြ့ၣ်အပူၤလံနီၤ, လၢလါအ့ဖြ့ၣ်အပူၤတဝဲန့ၣ် F-15E fighter jet တဝဲနီၤ အမဲရကၤ အဝဲန့ၣ် အသုးကဘီယူၤတဝဲန့ၣ် လီၤတဲာ်ဝဲဒၣ်နီၤ, ဘျီဒ်န့ၣ်နီၤ အဝဲန့ၣ် pilots နီၤ ပှၤနီၣ်ကဘီယူၤတဝဲန့ၣ် ဘၣ်တၢ်လဲၤမၤထူၣ်ဖျဲးဝဲဒၣ် တၢ်လဲၤမၤထူၣ်ဖျဲးဝဲဒၣ်လၢတၢ်သံအကစၢၢ်ကဆူပူၤလီၤနီၤ ဒီပုၢ်ဝဲၢ်နီၤ, ဘၣ်မနုၤဃိလဲၣ်နီၤ ပှၤလူၤဝဲသ့ၣ်ဒီဒူၣ်နီၤ, ပှၤလူၤဝဲသ့ၣ်နီၤ ဒီးပှၤလီၢ်ကဝီၤဖိသ့ၣ်နၢၤဟီၣ်ခိၣ်ကပံာ်မ့ၢ်ဧါနီၤ, အဃိသတးန့ၣ် အဝဲသ့ၣ်အိၣ်ခူသူၣ်ဝဲဒၣ်လၢလ့ပူၤနီၤ, ဘျီန့ၣ်ဆှၢဝဲဒၣ် beacon လၢအအိၣ်တၢ်လီၢ်ဒ်န့ၣ်နီၤ, အဝဲန့ၣ်ပှၤသ့ၣ်ညါပှၤလဲၤမၤန့ၢ်က့ၤအဝဲသ့ၣ်နီၤ လၢတၢ်ကိးပူၤနီၤ မ့ၢ်ဘၣ်တဲန့ၣ်နီၤ, လီၤဂာ်လၢအလဲၤတုၤလၢအဝဲန့ၣ် မတၤဒ်လဲၣ် ခ့ယုၢ်အကိာ်ပူၤနီၤ ဒ်သိးစီၤဒၤနံးယ့လးမးနီၤ. အဃိသတးန့ၣ်နီၤ တဲဝဲဒၣ်လၢ ခဲခဲအံၤတဝဲန့ၣ်နီၤ ခဲခဲအံၤတဝဲန့ၣ် အမဲရကၤတဝဲန့ၣ် ကျဲးစၢး negotiate ဝဲဒၣ်နီၤ, ကျဲးစၢးကတိၤသကိးဝဲဒၣ်တၢ်လၢ Iran တဝဲ ဘၣ်ဆၣ်ဒီး Iran န့ၣ်နီၤ အတအဲၣ်ဒိးမၤဝဲဒၣ်တၢ်မုာ်တၢ်ခုၣ်ဘၣ်နီၤ, ဘၣ်မနုၤဃိလဲၣ် အတအဲၣ်ဒိးပာ်လီၤကွံာ်ဝဲဒၣ် အတၢ်စုကဝဲၤလၢအမ့ၢ်ဝဲဒၣ် nuclear ဘၣ်နီၤ, အဝဲသ့ၣ်အဲၣ်ဒိးတ့ထီၣ်ဝဲဒၣ်တၢ်စုကဝဲၤအၢသီတခါန့ၣ်, ဒီးယတၢ်ဆိကမိၣ်န့ၣ်နီၤ Iran န့ၣ် တမ့ၢ်လၢအကဟ့ၣ်ဆှၢဝဲဒၣ်အမဲရကၤညီညီဘၣ်, ဘၣ်မနုၤဃိလဲၣ် နမ့ၢ်ကွၢ်ဝဲဒၣ်လၢမုၢ်ထီၣ်တၢ်ခၢၣ်သးန့ၣ်နီၤ Iran န့ၣ် ကဲဝဲဒၣ် ထံကီၢ်အဆူၣ်ကတၢၢ် အိၣ်တ့ၢ်ဝဲဒၣ်ထဲတဘ့ၣ်လၢအထီဒါဝဲဒၣ်အမဲရကၤလီၤနီၤ. Iran တဝဲန့ၣ်နီၤ အမဲရကၤမၤမ့ၢ်န့ၢ်ဒ်န့ၣ်နီၤ ဝံၤလံနီၤ အမဲရကၤပၢမုၢ်ထီၣ်တၢ်ခၢၣ်သးန့ၢ်လံနီၤ. ဘၣ်မနုၤဃိလဲၣ် Iran ဝဲအံၤန့ၣ်နီၤ အဖီၣ်ပျံၤလၢ Hezbollah အဖီၣ်ပျံၤလၢ Hamas နီၤ, Iran ဝဲအံၤန့ၣ် မ့ၢ်လီၤပှီၢ်နီၤ, အပဒိၣ်အအၢသီတဖုမ့ၢ်လီၤပှီၢ်န့ၣ်နီၤ, အံၣ်စရ့လးဒၣ်လဲာ်ကအိၣ်ဒီးတၢ်မုာ်တၢ်ခုၣ်ဒံး, ဘၣ်ဆၣ်ဒီးဒီပုၢ်ဝဲၢ် Iran ဝဲအံၤန့ၣ် အစိကမီၤတဝဲန့ၣ် တဟးဂီၤဝဲဒၣ်ညီညီဘၣ်, okay, ဘၣ်မနုၤဃိလဲၣ် လံာ်စီဆှံတၢ်ကွဲးအိၣ်ဝဲဒၣ်လီၤ. တၢ်ဂဲၤလိာ်လၢမုၢ်ထီၣ်တၢ်ခၢၣ်သးတဝဲနီၤ, ပှၤအံၣ်စရ့လးဖိအတၢ်ကွၢ်ဆၢၣ်မဲာ်ဝဲန့ၣ်နီၤ, ကလဲၤဝဲဒၣ်သးတုၤလၢအဝဲန့ၣ် တၢ်လၢထီၣ်ပှဲၤထီၣ်ဝဲဒၣ်တစုလီၤ. အဃိသတးန့ၣ် ယတဆိကမိၣ်ဝဲဒၣ်လၢ အဝဲသ့ၣ်အစိကမီၤတဝဲန့ၣ်နီၤ ကလီၤပှီၢ်ကွံာ်ဝဲဒၣ်ညီညီဘၣ်, okay နီၤ. ဒ်န့ၣ်အသိးန့ၣ်နီၤ, ယနၢ်ဟူဝဲဒၣ်လၢ Donald Trump တဲဝဲဒၣ်လၢ အဝဲန့ၣ် Oman တဝဲန့ၣ်နီၤ, မ့ၢ်ကဲထီၣ်တၢ်တံာ်တာ်လၢ တၢ်ဒုးတၢ်ယၤဘျီန့ၣ် အဝဲ ကစူၢ်လီၤမ့ၣ်ပိၢ်လၢ Oman စ့ၢ်ကီးလီၤနီၤ. အဃိသတးန့ၣ် ပှၤသ့ၣ်ညါဘၣ် Donald Trump တဂၤအံၤတဲဒၣ် နတူၢ်ခံတဘၣ်အံၤဘၣ်နီၤ, Trump warn Oman ကွၢ်စးနီၤ, okay နီၤ, okay, okay နီၤ, ဖဲအံၤန့ၣ် Donald Trump န့ၣ် အဝဲန့ၣ် တဲဝဲဒၣ်လၢအကစူၢ်လီၤဝဲဒၣ်မ့ၣ်ပိၢ်လၢ Oman စ့ၢ်ကီးအံၤမ့ၢ်နီၤ. ဒီးတခဲအံၤ ကလဲၣ် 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 ပဖးကီတၢ်ကစီၣ်တကဲးဒီး အမၢဝဲဒၣ်လၢပ subscribe လဲၤလူၤဂၤဒီးလဲၣ်, သုးထီၣ်သုးလီၤတညီလၢၤဘၣ်လီၤ. Computer တဖျၢၣ်နာ်က့ ဖးန့ၢ် computer ခံဖျၢၣ်နာ်က့တဖျၢၣ်န့ၣ် okay နီၤ. ဒီးဖဲဖဲအံၤတဝဲန့ၣ်နီၤ, President Donald Trump တဝဲန့ၣ်နီၤ တဲဝဲဒၣ်လၢ Oman နီၤ လၢအကဲဝဲဒၣ်အမဲရကၤသိၣ်မှံလီၤနီၤ. ဒီး Oman ထံကီၢ်န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢရ့ၣ်နီၣ်သိဟးထီၣ်ဒီဒူၣ်စ့ၢ်ကီးလီၤနီၤ. ထံကီၢ်ဝဲန့ၣ်န့ၣ် ပှၤလၢကီၢ်လၤသူကီၢ် ပှၤလၢကီၢ်ပယီၤ ပှၤလၢ Philippines သ့ၣ်လဲၤမၤတၢ်ဒီဒူၣ်လီၤနီၤ. ဒီး Oman ထံကီၢ်ဝဲအံၤန့ၣ် အကဲဝဲဒၣ်အမဲရကၤသိၣ်မှံ ဘၣ်ဆၣ်ဒီးတဲဒၣ်လၢ if its negotiate with Iran over the Strait of Hormuz interfere with US effort to reach a peace deal with Tehran နီၤ. အဃိန့ၣ် လီၤဂာ်လၢ Oman တဝဲန့ၣ်နီၤ ဘၣ်မနုၤဃိလဲၣ် အဝဲသ့ၣ်ကဲထံကီၢ်လၢအဆါရ့ၣ်နီၣ်သိနီၤ, ဒီးအဲၣ်ဒိးဝဲဒၣ်လၢ Hormuz ဝဲအံၤန့ၣ် ကအီထီၣ်သးနီၤ, လၢအကဘီတဝဲန့ၣ် အတီဝဲဒၣ်ရ့ၣ်နီၣ်သိသ့ၣ်ကလဲၤ ကဆှၢဘၣ်ရ့ၣ်နီၣ်သိဘၣ်လီၢ်ဘၣ်စးမ့ၢ်ဧါနီၤ. အဃိန့ၣ် လီၤဂာ်လၢ Oman တဝဲန့ၣ် ကလဲၤ negotiate ဝဲဒၣ်နီၤ. ဒီးတၢ်ကတိၤဖဲအံၤလၢယသူဝဲဒၣ်နီၤ negotiate နီၤ, negotiate န့ၣ် ကဲကလၤဝါတၢ်ကတိၤလၢ အခီပညီစံးတၢ်န့ၣ် နလဲၤဒီး တဲသကိး လဲၤ တဲသကိး ရဲၣ်ကျဲၤကီး ဒ်သိးလၢအဝဲန့ၣ် တၢ်သးလီၤပလိာ် ဒီးတၢ်တူၢ်လိာ်သကိးကအိၣ်ဝဲဒၣ်တခါခါမ့ၢ်နီၤ. အဃိန့ၣ် လီၤဂာ်ဒ်သိးပယီၤဒီးပှၤကညီကတိၤလဲၤကတိၤသကိး ငြိမ်းချမ်းရေး အဂ့ၢ်မ့ၢ်နီၤ. အဃိန့ၣ် အဝဲက လီၤဂာ်လၢ Oman တဝဲန့ၣ် က negotiate ဝဲဒၣ် အဲၣ်ဒိး negotiate ဝဲဒၣ်ဒီး Iran နာ်က့ Donald Trump တဲဒၣ် မၤတဂ့ၤနီၤ. Okay ဘၣ်မနုၤဃိလဲၣ် နကဲဝဲဒၣ်ပသိၣ်မှံ, နမ့ၢ်လဲၤ negotiate ဒီး Iran ဒီးလီၤဂာ်ဝဲဒၣ်လၢ နနုာ်လီၤခွဲးခွးတၢ်လၢတၢ်ကဆူးဒီးန့ၣ် ပကဘၣ်ကွံာ်လီၤဝဲဒၣ်မ့ၣ်ပိၢ်လၢနထံကီၢ်လီၤနီၤ. အဃိန့ၣ် ယဆိကမိၣ်ဒ် Oman ဒ်ကတအဲၣ်ဒိးဝဲဒၣ်လၢတၢ်ဒုးတၢ်ယၤကစးထီၣ်လၢအထံကီၢ်ဘၣ်. ဘၣ်မနုၤဃိလဲၣ် အထံကီၢ်န့ၣ်မ့ၢ်ဒၣ်ထံကီၢ်တဘ့ၣ်လၢတၢ်ဒုးတၢ်ယၤတအိၣ်ဘၣ်နီၤ, ဒီးအဝဲသ့ၣ်န့ၣ် ဆါဝဲဒၣ်ရ့ၣ်နီၣ်သိသ့ၣ်မတၤသ့ၣ်ကဲဒိၣ်မ့ၢ်နီၤ. အဃိန့ၣ် ယဆိကမိၣ်တမ့ၢ်ဝဲဒၣ်လၢအကနုာ်လီၤဝဲဒၣ်ဘၣ်နီၤ. အဃိန့ၣ် အဝဲန့ၣ်တၢ်အိၣ်သးခဲအံၤဒ်န့ၣ်လၢ Iran ဒီးအမဲရကၤဘၢၣ်စၢၤဒ်တမ့ၢ်တၢ်ညီဘၣ်နီၤ, တမ့ၢ်တၢ်ညီဘၣ်ဒီး နပာ်ဒ့ၣ်ပာ်ကမၣ်ထဲ Donald Trump တသ့ဘၣ်နီၤ. ဘၣ်မနုၤဃိလဲၣ်ဝဲနီၤ တဲအၢ Donald Trump ကဲကဘၣ်နီၤ. ဒီပုၢ်ဝဲၢ် Iran ဝဲအံၤန့ၣ် တမ့ၢ်ထဲ Donald Trump အစိၤဘၣ်, လၢ Obama အစိၤ လၢ Joe Biden အစိၤ တချုးဒ်လၢ Obama Joe Biden အစိၤ လၢအဝဲန့ၣ် George Bush အစိၤတဝဲန့ၣ် Iran ကဲအမဲရကၤအဒုၣ်ဒါလၢအနံၣ်လၢ 40 ဘျဲၣ်လံ okay. ဒီးလၢအဝဲန့ၣ် တၢ်ဆၢကတီၢ်ဒီတကတီၢ်ညါန့ၣ်နီၤ Iran မၤသံအမဲရကၤသုးမုၢ်သံၣ်ဘိနီၤ, ကွံာ်လီၤဝဲဒၣ်မ့ၣ်ပိၢ်လၢအမဲရကၤ embassy နီၤ, ဖီၣ်ဃံးဝဲဒၣ်အမဲရကၤထံဖိကီၢ်ဖိဒီးဃ့န့ၢ်ဝဲဒၣ်လၢစ့နီၤ, ကဲထီၣ်ဝဲဒၣ်ဒီဒူၣ် က့ၤကွၢ်က့ၤတၢ်စံၣ်စိၤနီၤ, တချုးဒ်လၢနပာ်ဒ့ၣ်ပာ်ကမၣ် Donald Trump ဒံးဘၣ်. မ့ၢ်ဘၣ်တဲန့ၣ် Donald Trump မ့ၢ်ဝဲဒၣ်အမဲရကၤ president လၢအဒူကတၢၢ်တဂၤလၢအဒုးဝဲဒၣ် Iran ပျီပျီရှဲရှဲလီၤနီၤ. အမဲရကၤကီၢ်ခိၣ်လၢအဂၤသ့ၣ်တဖၣ်န့ၣ်နီၤ လဲၤဟ့ၣ်လီၤဝဲဒၣ်စ့မ့ၢ် လဲၤ negotiate ဝဲဒၣ်မ့ၢ် တၢ်ဘၢၣ်စၢၤန့ၣ်နီၤ Iran play အီၤလဲၤလူနီၤ. အဃိန့ၣ် လီၤဂာ်ဝဲဒၣ်ဒ်သိးလၢအဝဲန့ၣ် ပိာ်ခွါလၢအမဲာ်သးအါမ့ၢ်နီၤ တၢ်လၢ Iran န့ၣ်မ့ၢ်နီၤ ခွံတလါ ပိာ်ခွါလၢအမဲာ်သးအါ ပိာ်မုၣ်လၢအမဲာ်သးအါနီၤ. Okay နီၤ, ဘျီဒ်န့ၣ် အဝဲန့ၣ်တၢ်အိၣ်သးခဲအံၤလၢ Hormuz အဃိန့ၣ် ပှၤတဲဒၣ်လၢရ့ၣ်နီၣ်သိအပှ့ၤသ့ၣ်ကထီၣ်နီၤ, တၢ်ပှ့ၤကလံၤသ့ၣ်ကထီၣ်နီၤ, ဒီးတၢ်ပှ့ၤကလံၤဒ်ယထံၣ်အထီၣ်မးမးလီၤနီၤ, နမ့ၢ်အိၣ်လၢဝ့ၢ်ပူၤဒ်နးဒိၣ်ဂၤစဲးနီၤ, ပှၤတနံၤညါယလဲၤ shopping လၢ Walmart နီၤ, လဲၤပှ့ၤကလီထံ လဲၤပှ့ၤကလီဆီဒံၣ်ဖိတၢ်ဖိဒီးတၢ်အီၣ်တစဲးတမှဲၤဒီး ခံပီၢ်ညါလံနီၤ, အဃိန့ၣ် ပှၤတၢ်ပှ့ၤကလံၤဒိၣ်သပှၢ်နီၤ, တဘျီညါအံၤ နဖံးအီၣ်မၤအီၤသ့ၣ် နစ့ဘၣ်ဟဲနုာ်သပှၢ်နီၤ, ယံာ်ယံာ်လၢယကဃု sugar daddy လီၤ, ယတကးကီၢ်သုဘၣ်နီၤ, ယမၤတပ့ၢ်လၢၤဘၣ်. နမ့ၢ်ထံၣ် sugar daddy န့ၣ် လိၣ်တဲအါတၢ်ဘၣ် okay လံ, ဘၣ်ဟ့ၣ်ဟံးလဲၤဃီလဲၤပှၤတဃဲးနီၤ, ပှၤတလါသၢမၢထဲလီၤလဲၤဟံးလဲၤလဲၤပှ့ၤအီၣ်ဒၣ်တနွံန့ၣ် ခံပီၢ်ခံပီၢ်နီၤ, ဒီးမိၣ်သးလဲၤ shopping ဒံးဘၣ်နီၤ, လဲၤန့ၣ်နဖိသးလီလဲၤတၢ်က့ၤတၢ်ဒီး ဖိခံဂၤဒီးလဲၤသံထးခိၣ်သ့နီၤ, လဲၤဟးလိာ်ကွဲစၢ်လၢ Marshall ဒီး တဲလၢမံလၢအဖံဟံၣ်န့ၣ် တအဲၣ်ဘၣ်နီၤ, သးလီမံလၢ hotel သးလီပီၢ်ထံ ဝံၤဝဲန့ၣ် ယံာ်ယံာ်လၢအမိၢ်ဘၣ်ဃုအဝၤယဲၢ်ဂၤဃုဂၤတဲတဘၣ်ဘၣ်, မ့ၢ်တဲအီၤဒ်န့ၣ်တဲ, နစ့အိၣ်ဒီဒူၣ်ဝဲ ယဖိခွါထံန့ၣ်မး တဲ you rich နီၤ တဲအန့ၣ်မး, ဝံၤဝဲန့ၣ် Okay, ပကဃးကဒီးပခိၣ်လၢ Ukraine ဒီး Russia တပၤ okay နီၤ, Ukraine ဒီး Russia တဝဲန့ၣ်နီၤ တဲဝဲဒၣ်လၢ တၢ်ဒုးတဝဲန့ၣ် အပတီၢ်ထီထီၣ်နီၤ, အဃိန့ၣ်တဲဒၣ်လၢ Russia and Ukraine have step up their aerial war နီၤ, aerial war မုၢ်မဆါတနံၤညါအံၤန့ၣ် တၢ်ဒုးန့ၣ် အါတက့ၢ်လၢ aerial လီၤနီၤ, အခီပညီစံးတၢ်န့ၣ် လၢကလံၤကျါလီၤနီၤ, civilians are paying the price နီၤ, ပှၤထံဖိကီၢ်ဖိသ့ၣ်တဖၣ်အီၤဒ်န့ၣ် ဘၣ်ဟ့ၣ်ဝဲဒၣ် တၢ်ဒုးတၢ်ယၤအဘူးအလဲလီၤနီၤ. Amy Levy Beramo, lucky you're not my friend. I am your friend from Facebook. I am. သုတပာ်ယၤလၢသကိးဒ်မ့ၢ်ဝဲလဲၣ်. သရၣ်မုၣ်နတက့ၤဟါလၢယိၤကီၢ်ယၤ, ဟ့ၣ်အ့ စ့ဒၢဃ့သံနီၤ, မိၣ်သးက့ၤဟါလဲၤလူၢ်နီၤ, အဃိသတးန့ၣ် မၤတၢ်လၢလူၢ်နာ်က့သ့ၣ်ပှၢ်နီၤ, တၢ်ပှ့ၤကလံၤထီၣ်က့ၤနီၤ, တၢ်ပှ့ၤဒိၣ်ထီၣ်က့ၤအဃိသတးန့ၣ် ဒီးတၢ်ခိတၢ်သွဲထီၣ်သပှၢ်လီၤနီၤ, ပအိၣ်လၢ Minnesota ဝဲန့ၣ် ယဒီပုၢ်ဝဲၢ်နီၤ, အဃိသတးန့ၣ် ယဘၣ်သးပျီ state မး, ယဆိကမိၣ်ယကအိၣ်ဆူညါဖဲ 4 နံၣ် 5 နံၣ်ဘၣ်န့ၣ် ယကလဲၤပျီလၢအဝဲန့ၣ် Republican state မး, တၢ်ခိတၢ်သွဲဆံးတစဲးမး ထံၣ်ဧါနီၤ, လဲၤပှ့ၤဟံး mobile တဖျၢၣ်န့ၣ်ဘၣ်လံနီၤ. ပှၤအမဲရကၤဝဲ နအိၣ်ဒီးဟံၣ်ဒိၣ်ကျိၤသွါနာ်က့ တလီၤဆီဘၣ်နီၤ, နဟံၣ်ဒိၣ်ဒီး နဘၣ်ဟ့ၣ်တၢ်ပှ့ၤကလံၤအါ, ဒီးနဘၣ်ဟ့ၣ်တၢ်ခိတၢ်သွဲအါနီၤ. ပအိၣ်လၢမ့ၢ်ပဝူဝဲအံၤန့ၣ် ပဘၣ်ဟ့ၣ်တၢ်ခိတၢ်သွဲန့ၣ် တနံၣ်န့ၣ်လၢ 5 မၢဘျဲၣ်လံန့ၣ် လၢပဟံၣ်တဖျၢၣ်အတၢ်ခိတၢ်သွဲလီၤန့ၣ်နီၤ, တနံၣ် 5 မၢဘျဲၣ်ညါလံ. If we live the same city, we both will be broke နီၤ. အ့နီၤ, လီၤတံၢ်လီၤနီၤ, ယလဲၤ shopping အဝဲတနံၤယလဲၤလၢပှၤကညီစဲးန့ၣ် ယကွၢ်ဆ့ကၤဂ့ၤခံစိၤသၢစိၤဝဲန့ၣ် ယပှ့ၤအီၤန့ၣ်လၢခံပီၢ် 40 နီၤ. ဘျီဒ်န့ၣ် ယလဲၤလၢ ယက့ၤလီၤဟါလၢ Marshall ယလဲၤဟါလၢ Marshall, Marshall ဝဲန့ၣ် ပှၤဆါတၢ်ကူတၢ်ကၤနီၤ. ဒီးဟးကွၢ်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 ဂ့ၤ ဆိကမိၣ်ကပှ့ၤန့ၢ်ဖိခွါဆ့လဲၣ်လဲၣ်ဒီး ပှ့ၤန့ၢ်ဖိခွါဒီး ကစၢ်ဂီၢ်ပာ်ခံဘ့ၣ်သၢဘ့ၣ်နီၤ, လၢဂၤဒီးဖဲန့ၣ် ခံပီၢ်သၢပီၢ်နီၤ. ဟ့ၣ် ယမၤဒီး shopping တခါအံၤ ယဆ့ကၤအိၣ်ဒီဒူၣ်နာ်က့ အတလၢဘၣ်ယၤနီတဘျီဘၣ်နီၤ, ယခီၣ်ဖံးသ့ၣ်အိၣ်ပှဲၤဖဲန့ၣ်နီၤ, ဒီးခါဒီတဖျၢၣ်န့ၣ် ပှဲၤလီၤတၢ်ကူတၢ်ကၤန့ၣ် လီၤဂာ်လၢအတလၢဘၣ်နီတဘျီဘၣ်နီၤ. အဃိန့ၣ် တၢ်လၢပှၤပိာ်မုၣ်ဝဲအတၢ်သူၣ်လီသးကွံတၢ်ကူတၢ်ကၤဒီးခီၣ်ဖံးဒီးတၢ်ဆဲးဃံဂၤန့ၣ် တလၢတကတၢၢ်နီတဘျီဘၣ်နီၤ. ယသးခုလၢယဖိမုၣ်တအိၣ်ဘၣ်, ယဖိမုၣ်မ့ၢ်အိၣ်ဒီးယၤဒီးယဖိမုၣ်ခံဂၤလၢ ကသီကၠါလၢဟံၣ်ပူၤနီၤ, ထဲလီၤပပိာ်မုၣ်ခံဂၤဒီးကူကၤကပှဲၤလီၤလဲၣ်နီၤ. ပှၤလၢအိၣ်ဒီးအဖိမုၣ်ဆဲးန့ၣ်မၤဒ်လဲၣ်, ယဖိမုၣ်မ့ၢ်တဂၤဒီး ပယဆဲးဃံအီၤကိးနံၤဒဲး, တနံၤန့ၣ် ယကလဲၤန့ၢ်အဆ့ကၤယဲၢ်ဘျီ, ယဘၣ်ဃုဝၤလၢအိၣ်ဒီးအဖိမုၣ် တဲကြီတၢ်န့ၣ်အဃိန့ၣ် ပှၤပိာ်ခွါတဲတၢ်ဒီးယၤဒီဒူၣ်လၢ Facebook န့ၣ် ပှၤယပှံထီၣ်နီၤ. အ့နီၤ baby I love you လဲၣ်လဲၣ်နီၤ, ယကနၣ်တမုာ်နီတစဲးဘၣ်နီၤ. Okay, ကဲ တၢ်ဒုးတၢ်ယၤခဲအံၤတဝဲန့ၣ်နီၤ လၢ front line နီၤ တၢ်မဲာ်ညါတဝဲန့ၣ် Russia တၢ်နုာ်လီၤဒုးဝဲဒၣ် Ukraine ဝဲအံၤန့ၣ်နီၤ တဲဝဲဒၣ်အါတက့ၢ်န့ၣ် တၢ်ဒုးတၢ်ယၤဝဲအံၤန့ၣ်မ့ၢ်ဝဲဒၣ်လၢ skies လီၤနီၤ, လၢအဝဲန့ၣ်ကလံၤကျါလီၤနီၤ. ဒီးခံကပၤလၢာ်တဝဲန့ၣ်နီၤ အိၣ်ဝဲဒၣ်ဒီး offensive capabilities နီၤ, စံးတၢ်န့ၣ်နီၤ အိၣ်ဝဲဒၣ်ဒီးတၢ်စုကဝဲၤအတၢ် လၢအပတီၢ်ထီနီၤ. ဘၣ်မနုၤဃိလဲၣ် Ukraine နာ်က့သ့ၣ်န့ၣ် လူၤဃုတၢ်စုကဝဲၤသပှၢ်တၢၢ်လီၤနီၤ. အမဲရကၤမၤစၢၤအီၤ ယူရပၤထံကီၢ်သ့ၣ်တဖၣ်နီၤ ပှ့ၤန့ၢ်အီၤတၢ်စုကဝဲၤသ့ၣ်တဖၣ်နီၤ, လၢ Joe Biden အစုပူၤန့ၣ် Joe Biden ဆှၢလီၤန့ၢ်အီၤတၢ်စုကဝဲၤလီၤလိာ်လၢအ billion ညါနီၤ. အဃိသတးန့ၣ်နီၤ အဝဲသ့ၣ်အ air defense နီၤ စံးတၢ်န့ၣ် အဝဲန့ၣ်တၢ်စုကဝဲၤအတၢ်ဒီသဒၢသ့ၣ်မ့ၢ်ဂ့ၤနီၤ. I like to have friends like you, no complaint, just buying what we wanted နီၤ. Just buy what we wanted ပှ့ၤတၢ်လၢပသးလီန့ၣ် ခံလါသၢလါန့ၣ် ဘၣ်လဲၤအိၣ်လၢကျဲကပၤလီၤ. Okay, ဘျီဒ်န့ၣ် That's mean more strike are hitting their targets နီၤ. တၢ်စုကဝဲၤသ့ၣ်တဖၣ်အံၤန့ၣ် အပတီၢ်ထီအဃိသတးန့ၣ် အမ့ၢ်ခးဝဲဒၣ်အသိးန့ၣ် ဒ်အပညိၣ်ဝဲဒၣ်အသိးန့ၣ် အဘၣ်ဝဲဒၣ်တီတီလီၤနီၤ. အဃိသတးန့ၣ်နီၤ အဝဲသ့ၣ် ခးဟးဂီၤဝဲဒၣ် economy infrastructure နီၤ. စံးတၢ်န့ၣ် ဒ်သိးတၢ်သူၣ်ထီၣ်လၢအကဲဒၣ် business နီၤ အဝဲန့ၣ်မုၢ်ကျိၤဝဲၤကွာ်အလီၢ်မ့ၢ်ဂ့ၤနီၤ တၢ်သ့ၣ်တဖၣ်န့ၣ် ဟးဂီၤဝဲဒၣ် ဒီးကိးနွံဒဲးတဝဲန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် သံဝဲဒၣ်နီၤ. ဘျီယတဲပျးနၤ ယသကိးအိၣ်တဂၤနီၤ ယၤယသကိးလၢအပတီၢ်ထီလဲလဲလီၤ လဲ ယသကိးတဂၤအံၤန့ၣ် ယတိၢ်ကီးလၢယထီၣ်ဝဲဒၣ် college ကၠိခါန့ၣ်နီၤ ဖၠၣ်စိမိၤကၠိခါန့ၣ် ယလဲၤဟးလၢ Texas ဘၣ်ဒ်န့ၣ် ယဒိးဝဲဒၣ်ကဘီယူၤအီၤန့ၣ် ယဆ့ၣ်နီၤဘၣ်လၢအကဆူၣ်နီၤ အကဲအပိာ်ခွါခံဂၤဘၣ်န့ၣ် ယဆ့ၣ်နီၤယဲအံၤဘၣ်ဒ်န့ၣ် အဝဲတဂၤန့ၣ် အသးပှၢ်ဒိၣ်စဲးမ့ၢ်နီၤ ကအိၣ်လၢ 40 ကၢ်န့ၣ်လီၤမ့ၢ်နီၤ. ဘျီန့ၣ် အတဲဒီး ဒိပိာ်မုၣ်ဒီး စုဖုခီၣ်ဖုၣ်ညါ တဲဒၣ် မ့ၢ်နလိၣ်ဘၣ်ဝဲဒၣ် ပှၤဖိသၣ်ခါဆံတခါန့ၣ် အ booster ဆံဧါ တဲယၤန့ၣ် ကစၢ်နီၤ ယသးဘၣ်ဒိတၢ်တစဲးအီၤနီၤ. ဘျီဒ်န့ၣ် ယကွၢ်ဆၣ်မဲာ်နီၤ. ဘျီန့ၣ် ယဒိးကဘီယူၤန့ၣ် အါတက့ၢ်ယမံဘၣ်သးလီၤ. ယဆိကမိၣ်ယမံအီၤန့ၣ် ခိၣ်သၣ်ခံလီၤတီၢ်လၢအလိၤ ယတဲတဘၣ်ဘၣ်နီၤ. တုၤလၢယလဲၤတုၤလၢ Houston ဘၣ်န့ၣ် အဃ့ယၤ phone နီၣ်ဂံၢ်မး တဲဒၣ်လၢပဒီသကိးယၤ ဘျီယဟ့ၣ်အီၤ phone နီၣ်ဂံၢ်အီၤ လၢခံအီၤန့ၣ် ယဟဲက့ၤတုၤလၢ Minnesota န့ၣ် အ text ယၤ message အတဲဝဲဒၣ်လၢ သးကလဲၤကိးနၤဒဲအံၤမးနီၤ သးအိၣ်လၢ Chicago နာ်က့ သးကဟဲတဲဝဲဒၣ်နမိၢ်သး သးကလဲၤကိးနၤလၢအဝဲန့ၣ် တၢ်အီၣ်ကျါလၢအဂ့ၤကတၢၢ်လၢနတဲ ယတဲအီၤနလဲၤကိးနန့ၢ်ဘၣ် ယဖိအိၣ်ဝၤအိၣ်မး တံၢ်လီၤန့ၣ်န့ၣ် နာ်က့ အသ့ၣ်ညါဘၣ်လၢခံန့ၣ် ပကဲဒၣ်သကိးကၢ်န့ၣ်လီၤ. အဝဲကဲဝဲဒၣ်လၢ major surgery လံ အကဲလၢသုးခိၣ်ကျၢၢ်မတၤ သုးကျၢၢ်ဒုတမ့ၢ်ဘၣ် သုးခိၣ်အပတီၢ်ဖးထီညါနီၤ. နာ်က့အဝဲအါတက့ၢ်ဟးထီၣ်က့ၤလီၤဘၣ် အလဲၤလၢ Germany အမူဒါလီၤဘၣ် လဲၤလၢ Germany လဲၤလၢ Ukraine သ့ၣ်မတၤသ့ၣ်အီၤဒ်န့ၣ် လၢအလဲၤလၢ Ukraine ခါ Ukraine ခါန့ၣ်ယါနီၤ အဆှၢန့ၢ်ယၤ video တခါ လၢ WhatsApp မ့ၢ်နီၤ ဘၣ်မနုၤဃိ မ့ၢ်လဲၤလၢထံကီၢ်ဂၤဒ်အထဲ message လၢ WhatsApp ကၢ်န့ၣ်ဝဲဒ်န့ၣ် အဝဲန့ၣ် အလဲၤပှ့ၤအီ coffee ယါနီၤ. ဘျီဒ်န့ၣ် ကျိဖးဒိၣ်န့ၣ်ယါနီၤ လီၤတဲာ်ဒ်သိးပှၤခးလီၤတၢ်လၢကဘီယူၤနီၤ လီၤတဲာ်ညါလၢ coffee စဲးပူၤန့ၣ်ယါနီၤ. ဒီးပှၤအီ coffee ဆၢမးတခဲဝဲဘၣ်နီၤ. ဘျီန့ၣ် ယကွၢ်န့ၣ် ယဖုသံပျီသံမးဒီး အတဲဒၣ်မး ပှၤအိၣ်ဖဲအံၤဆၢန့ၣ် အတခဲလၢာ်ဘၣ် ဘၣ်မနုၤဃိလဲၣ် ကိးနံၤဒဲးန့ၣ် ကျိချံပှၤသးယူၤလီၤလၢအဝဲသ့ၣ်ကဆူလီၤနီၤ. ယတဲအံၤဒီးကမ့ၢ်နီၤ ဒ်သိးနကွၢ်စးပအိၣ်လၢပကၢ်ထံလီၢ်ကီၢ်ပူၤခါန့ၣ်ယါနီၤ လၢကျိချံပှၤသးကျါသ့ၣ်နီၤ မ့ၣ်ပိၢ်မတၤကျါသ့ၣ် ပအိၣ်သ့နီၤ. ယဆိကမိၣ်တၢ်လၢပကဲဟီၣ်ခိၣ်ဖိဝဲ ကစၢ်ယွၤတ့ပှၤန့ၣ် အပတီၢ်ဖးထီညါနီၤ ပအိၣ်မူသ့လၢတၢ်လီၢ်ကိးတီၤဒဲးမးနထံၣ်ဧါနီၤ. ပဟဲတုၤလၢအမဲရကၤနာ်က့ ပတဲကလီၤဝါမ့ၢ်တဘၣ်နီတတိာ်နာ်က့ ပအိၣ်မူသ့လီၤနထံၣ်ဧါနီၤ. အဃိန့ၣ် အဝဲန့ၣ် တၢ်ကမၢကမၣ်တမံၤနီၤ ပှၤဟီၣ်ခိၣ်ဖိ အဃိန့ၣ် တၢ်စုကဝဲၤသ့ၣ်တဖၣ်န့ၣ် အပတီၢ်ထီန့ၣ်ဧါနီၤ. အဃိန့ၣ် လီၤတဲာ်လၢအလီၢ်အကျဲဒ်သိးအပညိၣ်ဝဲဒၣ်အသိးဒီး ပှၤထံဖိကီၢ်ဖိသ့ၣ်တဖၣ်န့ၣ်သံဝဲဒၣ်နီၤ. ဒီးတဲဝဲဒၣ်လၢအဝဲန့ၣ် ခဲအံၤတဝဲန့ၣ် တၢ်ဒုးတၢ်ယၤတဝဲဆူၣ်ထီၣ်ဝဲဒၣ်နီၤ attack မ့ၢ်နီၤ ဒ်သိးခးလီၤတၢ်လၢကဘီယူၤသ့ၣ်နီၤ အါထီၣ်ဝဲဒၣ် ဒီး casualty နီၤ စံးတၢ်န့ၣ် ပှၤသံစ့ၢ်ကီးန့ၣ်နီၤ အါထီၣ်စ့ၢ်ကီးဝဲဒၣ်နီၤ. အဝဲန့ၣ် ACLED နီၤ လၢအကဲဝဲဒၣ် Eastern Europe Research Manager နီၤ ပာ်ဖျါထီၣ်ဝဲဒၣ်နီၤ. ဒီးတဲဝဲဒၣ်လၢအဝဲန့ၣ် အဝဲသ့ၣ်တၢ်ဒုးတၢ်ယၤဝဲန့ၣ် အဝဲသ့ၣ်ပတုာ်ပညိၣ်ဝဲဒၣ်တၢ်လီၢ်တၢ်ကျဲတဘျုးတီၤဒီး ခးလီၤဝဲဒၣ်လၢ ကဘီယူၤသ့ၣ်ကၢ်န့ၣ်သ့ၣ်နီၤ. တၢ်စုကဝဲၤသ့ၣ်အပတီၢ်ထီမးဒီပုၢ်ဝဲၢ်နီၤ နပညိၣ်လီၤနီၤ လၢအမံၤလၢ်လၢအကထိမးန့ၣ် အလဲၤတုၤဒံးဒီးနီၤ. အဃိသတးန့ၣ် နဆိကမိၣ်စၢ်ဝဲကဘီယူၤလၢတၢ်ဖီခိၣ်ခးလီၤလၢဝ့ၢ်ပူၤဒီး အ့စ့လီၤနီၤ. အဃိန့ၣ် Ukraine တဝဲန့ၣ် Ukraine အဝဲ Ukraine န့ၣ် နာ်က့သ့ၣ်န့ၣ် ခးဆၢဝဲဒၣ် ခးဆၢဝဲဒၣ် Russia နီၤ. ဒီးလၢခးဆၢဝဲဒၣ်နီၤ တၢ်လီၢ်လၢအကၠီၤကၠိလၢအမံၤလၢ်လၢအကထိဒၣ်လဲာ်နီၤ ခးဆၢဝဲဒၣ်နီၤ. ဒီး Russia တဘ့ၣ်န့ၣ် ဖးလဲၢ်ကံညါနီၤ အဝဲသ့ၣ်အိၣ်ဝဲဒၣ်ဒီး drone လၢအပတီၢ်ထီသ့ၣ်တဖၣ်နီၤ လၢတဲဝဲဒၣ်လၢအပူၤကွံာ်တနံၣ်န့ၣ် drone သ့ၣ်အပတီၢ်ထီထီၣ်ချ့မးနီၤ. အဃိန့ၣ် တၢ်စုကဝဲၤသ့ၣ်တဖၣ်ယါ ပှၤမၤထီထီၣ်အပတီၢ်ကိးနံၤဒဲးလီၤနီၤ ဖဲလၢတၢ်ဒုးတၢ်ယၤကဲထီၣ်ဆၢကတီၢ်နီၤ. အဃိသတးန့ၣ် လၢအပူၤကွံာ်မးက စှၤလါန့ၣ် ပနၢ်ဟူလၢအမဲရကၤ ကီၢ်ပယီၤဖိလၢအဒိၣ်ထီၣ်လၢဖဲအံၤမ့ၢ်ဧါနီၤ လၢအကဲဝဲဒၣ်အမဲရကၤသုးတဝဲန့ၣ်နီၤ ဘၣ်တၢ်ဟ့ၣ်မူဟ့ၣ်ဒါဖးဒိၣ်အီၤလၢကတ့ထီၣ်ဝဲဒၣ် တၢ်စုကဝဲၤလၢအပတီၢ်ထီတခါနီၤ, ယသးပ့ၤနီၣ်လံနီၤ. အဃိသတးန့ၣ် ယအဲၣ်ဒိးတဲမ့ၢ်နီၤ, တၢ်စုကဝဲၤလၢအပတီၢ်ထီသ့ၣ်တဖၣ်န့ၣ် ဘၣ်တၢ်ဒုးအိၣ်ထီၣ်ကိးမုၢ်နံၤဒဲးလီၤနီၤ. နဆိကမိၣ်စၢ်ကွၢ်ခဲအံၤန့ၣ် အမဲရကၤန့ၣ် ဒီပုၢ်ဝဲၢ် မ့ၢ်ထံကီၢ်တဘ့ၣ်လၢဟီၣ်ခိၣ်ချၢဝဲအံၤန့ၣ် အတ့တၢ်စုကဝဲၤအါကတၢၢ်, အထုးထီၣ်တၢ်စုကဝဲၤအါကတၢၢ်လီၤကီၢ်အမဲရကၤဝဲအံၤနီၤ, ဒီးအဆါဝဲဒၣ်လၢဟီၣ်ခိၣ်ချၢနီၤ. အဃိန့ၣ် တဘျီတခီၣ်န့ၣ် ပှၤတဲ တၢ်လၢအမဲရကၤန့ၣ် အလီၤဂာ်ဝဲဒၣ်ဒ်သိးလၢ black and white နီၤ, အလီၤဂာ်ဝဲဒၣ်ဒ်သိးလၢပှၤတဲတမျိုးမၤတမျိုးမ့ၢ်နီၤ. ဒ်သိး တဲအီၤဒ်န့ၣ်နီၤ, အဲၣ်ဒိးထံကီၢ်သ့ၣ်တဖၣ်အိၣ်ဒီး democracy နီၤ, အဲၣ်ဒိးတၢ်မုာ်တၢ်ခုၣ်နာ်က့ အမဲရကၤလီၤဆါန့ၢ်ထံကီၢ်ဂၤသ့ၣ်တဖၣ်လၢတၢ်စုကဝဲၤနီၤ, အဝဲန့ၣ် Korea သ့ၣ်နီၤ, Saudi Arabia ထံကီၢ်သ့ၣ်နီၤ, ပှ့ၤတၢ်စုကဝဲၤလၢအမဲရကၤအိၣ်လဲၣ်လဲၣ်နီၤ, အဃိန့ၣ် ပှ့ၤဝံၤအီၤန့ၣ် က့ၤဆဲးထူလိာ်သးနီၤ, အဃိန့ၣ် အမဲရကၤမ့ၢ်ဝဲမ့ၢ်ဧါနီၤ, အမဲရကၤကလဲၤလၢလရာ်ပူၤအတဲတဘၣ်က့ဘၣ်နီၤ. အဃိန့ၣ် Ukraine အ president အဝဲန့ၣ် လၢအပူၤကွံာ်တနံၤနီၤ, late June တဝဲနီၤ, လၢ June တဝဲန့ၣ် Ukraine president Volodymyr Zelensky တဝဲ ဘိးဘၣ်ရၤလီၤဝဲဒၣ် 40-day campaign နီၤ to ramp up drone strike နီၤ, အပူၤကွံာ် June တဝဲန့ၣ်နီၤ, အဝဲအသီ 40 အတီၢ်ပူၤန့ၣ်နီၤ, တပျုာ်ဝဲဒၣ်နီၤ Russia တၢ်လီၢ်တၢ်ကျဲသ့ၣ်တဖၣ်နီၤ, ဘျီဒ်န့ၣ် ကပတုာ်ဝဲဒၣ်မ့ၢ် နာ်က့သ့ၣ် top advisor နီၤ, ပှၤဟ့ၣ်ကူၣ်အီၤလၢ ပှၤဟ့ၣ်ကူၣ်အီၤအဒိၣ်ကတၢၢ်တဂၤန့ၣ်နီၤ, ပတဲတၢ်လဲၣ်, တဲဝဲဒၣ်လၢ တၢ်ဒုးဝဲဒၣ် Russia လၢ drone န့ၣ် ကစဲးမၤအသးဒ်လီၤမ့ၢ်နီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ် Russia အဂီၢ်န့ၣ် ကဲဒၣ်တၢ်ဂ့ၢ်ကီနီၤ, ဘၣ်မနုၤဃိလဲၣ်နီၤ, လၢအပူၤကွံာ်အသီ 40 တဝဲန့ၣ်နီၤ, အဝဲန့ၣ် Russia တဝဲန့ၣ်နီၤ ခးလီၤတဲာ်ဝဲဒၣ် drone သ့ၣ်တဖၣ်န့ၣ် တချုးဝဲဒၣ်ကိးထံၣ်ဒဲးဘၣ်နီၤ. အဃိသတးန့ၣ် Ukraine တဝဲန့ၣ်နီၤ ခးလီၤဝဲဒၣ် drone လၢတၢ်လီၢ်လၢအပညိၣ်တဝဲန့ၣ်နီၤ လဲၤတုၤဝဲဒၣ်ဒီးမၤဟးဂီၤဝဲဒၣ်တၢ်န့ၣ်မ့ၢ်နီၤ. အဃိသတးန့ၣ် strike အ increase နီၤ တၢ်ခးလီၤဝဲဒၣ်အဝဲန့ၣ် တၢ်လၢကဘီယူၤသ့ၣ် drone သ့ၣ်မ့ၢ်ဂ့ၤ အါထီၣ်ဝဲဒၣ်နီၤ. လၢ July 2025 န့ၣ်နီၤ Russia တဝဲန့ၣ် Russia တဝဲန့ၣ် ခးလီၤတၢ်န့ၣ် တနံၤန့ၣ်မ့ၢ်နီၤ, အဝဲန့ၣ်လၢအဘျီန့ၣ် 126 ညါနီၤ strike န့ၣ်, ကစၢ်နမံချုးဒံးဧါ ပှၤမ့ၢ်ခးလီၤညါနၤ တနံၤလီၤအဘျီ 126 ဘျီညါန့ၣ် လၢကျိသ့ၣ်တဖၣ် လၢကဘီယူၤသ့ၣ်တဖၣ်ခးလီၤတၢ်န့ၣ်နီၤ. တၢ်အံၤဒ် ဒီးအဝဲန့ၣ် Ukraine အီၤဒ်န့ၣ် ခးဆၢဝဲဒၣ်တနံၤအီၤဒ်န့ၣ် ကန့ၢ်ဝဲဒၣ်လၢ 7 ထံၣ်သ့ၣ်ထဲန့ၣ်နီၤ. လၢ July 2026 အီၤဒ်န့ၣ်နီၤ, အဝဲန့ၣ် Russia တဝဲန့ၣ် ခးလီၤဝဲဒၣ်တၢ်န့ၣ် အါထီၣ်ကဒီးနီၤ. တနံၤန့ၣ် ခးလီၤဝဲဒၣ်လၢအဘျီ 174 ညါနီၤ. မ့ၢ်လၢအဘျီဧါ မ့ၢ်လၢအထံၣ်ဧါ မ့ၢ်လၢအဖျၢၣ်ဧါ ဒ်တသ့ၣ်ညါဘၣ် ကွဲးဝဲဒၣ်လၢ strike နီၤ. အဃိန့ၣ် ကမ့ၢ်ဝဲဒၣ်လၢကျိဖးဒိၣ်သ့ၣ်တဖၣ်န့ၣ်နီၤ. ခးလီၤဝဲဒၣ်တနံၤန့ၣ် Russia ခးလီၤဝဲဒၣ်လၢ Ukraine ပူၤန့ၣ် တနံၤန့ၣ် 174 နီၤ. ဒီး Ukraine ခးဆၢက့ၤန့ၣ် 29 နီၤ. အဃိန့ၣ် Ukraine ဖးစၢ်ညါဒ်နီၤ နာ်က့အါထီၣ်အါထီၣ်ဝဲဒၣ်နီၤ. အဃိန့ၣ် Russia တဝဲန့ၣ်နီၤ တဲဝဲဒၣ်လၢအါတက့ၢ်န့ၣ် အပညိၣ်ဝဲဒၣ် oil refinery နီၤ, ပညိၣ်ဝဲဒၣ်အဝဲန့ၣ် တၢ်လီၢ်တၢ်ကျဲလၢတၢ်ထုးထီၣ်ဝဲဒၣ်ရ့ၣ်နီၣ်သိနီၤ. အဃိသတးန့ၣ် Ukraine ထံကီၢ်နာ်က့သ့ၣ်န့ၣ် တၢ်ထုးထီၣ်ဝဲဒၣ်ရ့ၣ်နီၣ်သိသ့ၣ်မတၤသ့ၣ်အိၣ်ဝဲဒၣ်နီၤ. ဒီးအဝဲန့ၣ် analyze နီၤ တၢ်ထၢဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ Russia တဝဲန့ၣ်နီၤ အဝဲသ့ၣ်ပညိၣ်ဝဲဒၣ် Ukraine အမုၢ်ကျိၤဝဲၤကွာ်တဝဲနီၤ ဒ်သိး warehouse သ့ၣ်နီၤ တၢ်ပာ်ကီၤတၢ်အလီၢ်အကျဲသ့ၣ်နီၤ. ဘျီအဝဲန့ၣ် ဒ်န့ၣ်အသိးန့ၣ် Russia စ့ၢ်ကီးန့ၣ်နီၤ sorry, Ukraine စ့ၢ်ကီးန့ၣ်နီၤ target ဝဲဒၣ် Russia online retailer နီၤ Russia မုၢ်ကျိၤဝဲၤကွာ်တၢ်လီၢ်သ့ၣ်နီၤ. Ukraine ပဒိၣ်တဝဲန့ၣ် တဲဒၣ်လၢ အဝဲသ့ၣ်အါတက့ၢ်အီၤဒ်န့ၣ် ပညိၣ်ဝဲဒၣ်လၢ သုးတၢ်လီၢ်တၢ်ကျဲဒ်န့ၣ်သ့ၣ်တဖၣ်တဝဲနီၤ. ဒီး Ukraine အပဒိၣ်တဝဲန့ၣ်နီၤ အဝဲန့ၣ် မၤဖှီၣ်ကွံာ်ဝဲဒၣ် Russia အ defense န့ၢ်ဝဲဒၣ်လၢအဝဲန့ၣ် Saint Petersburg ဖဲန့ၣ်နီၤ. ဘျီဒ်န့ၣ် ခးဝဲဒၣ်တၢ်န့ၣ် လီၤတဲာ်န့ၢ်ဝဲဒၣ်လၢ Moscow နီၤ လၢအမ့ၢ်ဝဲဒၣ် Russia ဝဲၤခိၣ်န့ၣ် Moscow, Moscow မ့ၢ် Saint Petersburg လဲၣ်. Are you capital? Okay, okay. Russia ဝ့ၢ်ခိၣ်န့ၣ်နီၤ ကဲဝဲဒၣ်အဝဲန့ၣ် Saint Petersburg နီၤ, ဘျီဒ်န့ၣ်မ့မ့ၢ်ဒၣ် Moscow န့ၣ် ကဲဝဲဒၣ်ဝ့ၢ်လၢအဒိၣ်ကတၢၢ်လၢ Russia ပူၤနီၤ. အဃိန့ၣ် တနံၣ်ညါအံၤတဝဲန့ၣ်နီၤ Ukraine တဝဲန့ၣ် ခးဝဲဒၣ်နီၤ, ဒ်သိးမၤထူၣ်ဖျိဝဲဒၣ် Russia အတၢ်ခီၣ်ဆၢန့ၣ်နီၤ, ခးဝဲဒၣ်နီၤ အကျိချံပှၢ်သၣ်သ့ၣ်ဒီးအ drone သ့ၣ်န့ၣ် ခးဝဲဒၣ်တၢ်န့ၣ် လီၤတဲာ်နုာ်ဝဲဒၣ်လၢ Russia အဝ့ၢ်ဖးဒိၣ်ကတၢၢ်လၢအမ့ၢ်ဒၣ် Moscow သ့ၣ် Saint Petersburg လၢ Saint Petersburg လၢအမ့ၢ်ဝဲဒၣ် Russia အဝ့ၢ်ခိၣ်သ့ၣ်နီၤ. အဃိန့ၣ် လီၤဂာ်လၢ Ukraine တၢ်စုကဝဲၤအပတီၢ်တဝဲန့ၣ် ထီထီၣ်ဝဲဒၣ်နီၤ. ဒ်န့ၣ်အသိးန့ၣ်နီၤ အဂံၢ်အဘါတဝဲလၢအခီၣ်ဆၢက့ၤဝဲဒၣ်နီၤ Russia တဝဲန့ၣ်နီၤ ပတဲတၢ်လဲၣ်ဂ့ၤထီၣ်ဝဲဒၣ်နီၤ. ဒီးပမ့ၢ်ကွၢ်ဝဲဒၣ်နီၤ civilian death toll နီၤ ပှၤထံဖိကီၢ်ဖိကမျၢၢ်သံဝဲဒၣ်နီၤ တဲဝဲဒၣ်လၢအဝဲန့ၣ် in June နီၤ လၢလါ June မ့ၢ်နီၤ 2022 ဖဲန့ၣ်တဝဲန့ၣ် တဲဒၣ်လၢ Russia ထံဖိကီၢ်ဖိတဝဲန့ၣ် sorry, Ukraine ထံဖိကီၢ်ဖိသံဝဲဒၣ်နီၤ အါကတၢၢ်ဝဲဒၣ်လီၤ. ဒီး Ukraine ထံဖိကီၢ်ဖိသံဝဲဒၣ်နီၤ 1396 ဂၤနီၤ, ဒီးဘၣ်ဒိဝဲဒၣ် 79000 နီၤ, 7978 ဂၤနီၤ, ဘၣ်ဒိဝဲဒၣ်လၢအခီၣ်ထံးတနံၣ်တၢ်ဒုး တၢတကုာ်တဝဲနီၤ, တမ့ၢ်ဝဲဒၣ်ဒီတကတီၢ်ဒံးဘၣ်နီၤ. ဒီးခဲအံၤတဝဲန့ၣ်နီၤ ပှၤထံဖိကီၢ်ဖိတဝဲနီၤ သံဝဲဒၣ်န့ၣ် အါထီၣ်ဝဲဒၣ် 37 မျးကယၤလၢ 2025 တဝဲနီၤ. ဒီးမ့မ့ၢ်ဒၣ် Russia န့ၣ်နီၤ Russia ထံဖိကီၢ်ဖိသံဝဲဒၣ်န့ၣ်နီၤ 797 ဂၤထဲန့ၣ်ညါ. ဒီး ကွၢ်စၢ်ကွၢ်နီၤ ခဲလၢာ်ခဲဆ့နီၤ civilian Ukraine CEVIL death toll since okay နီၤ, တၢ်ဒုးစးထီၣ်လၢ 2022 မ့ၢ်ဧါနီၤ. အဃိန့ၣ် စးထီၣ်လၢ 2022 တဝဲန့ၣ်နီၤ Russia နုာ်လီၤဒုးဝဲဒၣ် Ukraine န့ၣ် February 24, 2022 ဒီပုၢ်ဝဲၢ် ပတုာ်လီၤဝဲဒၣ်လၢမနုၤလံလဲၣ်. ပတုာ်လီၤလၢ 2026 လံန့ၣ် ပှၤသ့ၣ်တဖၣ်ဒုးလိာ်သးဒံးနီၤ, ကစၢ်ဧၢနီၤ, ယသးပ့ၤနီၣ်သးတၢ်ဒုးတၢ်ယၤလံနီၤ. အဃိသတးန့ၣ် တုၤလီၤဝဲဒၣ်လၢ 2026 July န့ၣ် ပှၤထံဖိကီၢ်ဖိနီၤ United Nations ပာ်ဖျါထီၣ်ဝဲဒၣ်လၢ ပှၤထံဖိကီၢ်ဖိလၢ Ukraine နီၤ သံဝဲဒၣ်န့ၣ် 16874 ဂၤ ဒီပုၢ်ဝဲၢ် နီၤ. တၢ်ဒုးတၢ်ယၤစးထီၣ်လၢ 2022 နီၤ, တုၤလီၤဝဲဒၣ်လၢ 2026 န့ၣ် ပှၤကမျၢၢ်သံဝဲဒၣ် 16874 နီၤ. ဘျီဒ်န့ၣ် ဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 51,273 ဂၤညါ. Yes, North Korea president help Russia president. အဝဲန့ၣ်မ့ၢ်နီၤ, အဝဲန့ၣ် it is true နီၤ. အဝဲန့ၣ် North Korea Kim Jong Un တဝဲန့ၣ် ဆှၢလီၤဝဲဒၣ်အသုးမုၢ်သံၣ်ဘိ လဲၤဒုးစၢၤဝဲဒၣ် Russia တၢ်ဒီဒူၣ်နီၤ. အဃိသတးန့ၣ် Kim Jong Un တဝဲန့ၣ် အထံလီၢ်ကီၢ်ပူၤတၢ်ဒုးတအိၣ်ဘၣ်ဒီး လဲၤပျၢ်လီၤအထံဖိကီၢ်ဖိလၢကလဲၤတူၢ်သံအသးလၢ Russia အဂီၢ်နီၤ. အဃိန့ၣ်မ့ၢ် Russia ကဟ့ၣ်အီၤစ့ဆံးအါလဲၣ် ကပှ့ၤန့ၢ်အစ့ ကပှ့ၤန့ၢ်အီၤ ကဟ့ၣ်အီၤတၢ်စုကဝဲၤဆံးအါလဲၣ် ဒ်တသ့ၣ်ညါဘၣ်လၢအဘၣ်ဆှၢလီၤညါသုးမုၢ်သံၣ်ဘိမ့ၢ်နီၤ. Okay နီၤ, ဒီးအဝဲန့ၣ် ပကွၢ်စၢ်ဝဲလၢအဝဲန့ၣ် Russia တပၤနီၤ, okay, Ukraine တပၤန့ၣ် ပမ့ၢ်တဲဝဲဒၣ်လၢအကၠီၤဖုၣ်န့ၣ်နီၤ သံဝဲဒၣ် ထံဖိကီၢ်ဖိန့ၣ် 16,800 ဘျဲၣ်နီၤ, ဘၣ်ဒိန့ၣ် 5,000 ဘျဲၣ်နီၤ. ကွၢ်စၢ်ကွၢ်လၢ Russia နီၤ, Russia civilian ဒ်န့ၣ်နီၤ, မ့မ့ၢ်ဒၣ် Russia န့ၣ်နီၤ တဲဒၣ်လၢအဝဲန့ၣ် ပှၤထံဖိကီၢ်ဖိသံဝဲဒၣ် 16,000 အဝဲန့ၣ် Russia civilian Russia ဒ်တပာ်ဖျါဒၣ်ဘၣ်လီၤ. Internet တမၤဝဲဒၣ်ဘၣ်ဟီ ခီခီ. Okay နီၤ, Russia အီၤဒ်န့ၣ် အသံန့ၣ်ကမ့ၢ်ဒၣ် 1,074 ဂၤလီၤနီၤ, တအါထဲန့ၣ်ဘၣ်နီၤ. ဘၣ်ဒိဘၣ်ထံးအီၤဒ်န့ၣ် တပာ်ဖျါဝဲဒၣ်ဘၣ်နီၤ, နာ်က့အသံန့ၣ် 1,000 ဘျဲၣ်နီၤ. အဃိန့ၣ်လီၤ Russia တပၤန့ၣ် အထံဖိကီၢ်ဖိသံစှၤနီၤ, Ukraine တပၤသံညါဒီကလးညါနီၤ, တကးဒံးဘၣ်န့ၣ် Ukraine ထံဖိကီၢ်ဖိသ့ၣ်ဘၣ်ဟးဃ့ၢ်ထီၣ်နီၤ, ကဲထီၣ်ဝဲဒၣ် ဘၣ်ကီဘၣ်ခဲသ့ၣ်န့ၣ်နီၤ, အိၣ်ဝဲဒၣ်ဒီဒူၣ်ညါနီၤ. ဟီနီၤ, တၢ်ဒုးတၢ်ယၤ တၢ်ဒုးတၢ်ယၤနီၤ, လၢဟီၣ်ခိၣ်ကဲထီၣ်အခီၣ်ထံးလံၤလံၤန့ၣ်နီၤ, ပှၤဟီၣ်ခိၣ်ဖိဝဲအံၤန့ၣ် ဒုးလိာ်သးမးဒုးလိာ်သးလီၤနီၤ, တကတၢၢ်လၢၤနီတဘျီဘၣ်နီၤ. တၢ်ဒုးတၢ်ယၤဝဲအံၤန့ၣ် ကအိၣ်ဝဲဒၣ်တုၤလၢမုၢ်နံၤခံကတၢၢ်လီၤနီၤ, တစိၤလဲၤတစိၤဟဲက့ၤန့ၣ် တၢ်ဒုးတၢ်ယၤဝဲအံၤန့ၣ် ကအိၣ်ဝဲဒၣ်လီၤနီၤ. ခဲအံၤန့ၣ် တၢ်ဒုးဖးဒိၣ်လၢအအိၣ်တ့ၢ်ဒံးဝဲဒၣ်လၢတၢ်လီၢ်ခံတီၤန့ၣ် မုၢ်ထီၣ်တၢ်ခၢၣ်သးလၢအကဲဝဲဒၣ် Iran ဒီးကီၢ်အမဲရကၤ ဒီးလၢအဝဲန့ၣ်ကီၢ်ယူရပၤ ဟီဒ်န့ၣ် Ukraine ဒီး Russia ဒီးလၢ Africa စ့ၢ်ကီးန့ၣ် တၢ်သဘံၣ်သဘုၣ်အိၣ်ဝဲဒၣ် Africa အီၤဒ်န့ၣ် တၢ်မၤသံမၤဝီဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ. တၢ်မၤသံမၤဝီပှၤခရံာ်ဖိ ဒီးလၢမဟါကနံၣ်ပီနာ်က့ နံၣ်ပီထံကီၢ်နာ်က့သ့ၣ်န့ၣ်နီၤ Muslim ဒီး Hindu တၢ်သဘံၣ်သဘုၣ်ကဲထီၣ်ကဒီးနီၤ. လၢတၢ်ဘူၣ်တၢ်ဘါအဃိဒီးဒုးလိာ်သးနီၤ, လၢရ့ၣ်နီၣ်သိအဃိဒီးဒုးလိာ်သးနီၤ, လၢထံကီၢ်တၢ်စိကမီၤအဃိဒီးဒုးလိာ်သးနီၤ. တၢ်အံၤဒ်ကစၢ်ယွၤတဂၤအံၤအသးဖးဂ့ၤညါနီၤ, ပှၤယဲယမ့ၢ်ကဲကစၢ်ယွၤဒ် ယဒွံၣ်သံကွံာ်ကိးဂၤဒဲးဒ်သိးတၢၢ်န့ၣ် တၢ်ဒုးဒီးဒုးတဘၢဘၢညါနီၤ, သးစုကဝဲၤဒီးပတီၢ်ထီမးထီနီၤ, ဟီၣ်ခိၣ်ဖီခိၣ်ဒီးတၢ်ဖှီၣ်တၢ်ယာ်အိၣ်ဒီဒူၣ်နီၤ, ကလိမၤလၢာ်စ့လၢတၢ်ဒုးတၢ်ယၤ မၤစၢၤပှၤဖှီၣ်ဖိယာ်ဖိနီၤ, မၤလီၤမၢ်တၢ်ဖှီၣ်တၢ်ယာ်သ့ၣ် ကကဲဘျုးဒိၣ်ဒ်မ့ၢ်ဧါနီၤ. ဘၣ်ဆၣ်ဒီးမၤတဘၣ်ဘၣ်နီၤ, တၢ်လၢဟီၣ်ခိၣ်ဝဲအံၤန့ၣ် ကစၢ်ခရံာ်တဲဝဲဒၣ် တၢ်လၢဟီၣ်ခိၣ်ဝဲအံၤန့ၣ် ပတဘၣ်အမုာ်ဘၣ်နီၤ, အဃိသတးန့ၣ် ပလီၢ်သးလၢပှၤမ့ၢ်စံၣ်တဲၤတဲလီၤန့ၢ်သုလၢ နမ့ၢ်ကဲပှၤခရံာ်ဖိဒီး ကစၢ်ယွၤကမၤကဲဒိၣ်နၤနီၤ, တၢ်ကိၢ်တၢ်ဂီၤမနုၤမတၤနီၤ, မ့ၢ်နီၤ, မ့ၢ်တၢ်ဆိၣ်ဂ့ၤန့ၣ်ဘၣ်ပှၤလီၤ. ဘၣ်ဆၣ်ဒီး ပကဲပှၤခရံာ်ဖိနာ်က့သ့ၣ် ပတပူၤဒီးတၢ်ဒုးတၢ်ယၤ, ပတပူၤဒီးတၢ်ဟီၣ်တၢ်ယၢၤ, ပတပူၤဒီးတၢ်သံတၢ်ပှၢ်, ပတပူၤဝဲဒၣ်ဒီးတၢ်ကိၢ်တၢ်ဂီၤဘၣ်နီၤ. ဘၣ်ဆၣ်ဒီးဂ့ၤတမံၤန့ၣ် ပအိၣ်ဝဲဒၣ်ဒီးကစၢ်ခရံာ်လၢ ပတၢ်ဝံတၢ်ယိးမ့ၢ်ဃၢၤန့ၣ် အကဝံစၢၤပှၤမ့ၢ်ဧါ. Let's talk sometime, let's be friends နီၤ, let's be friends, go shopping. ယၤဂၤအံၤ ယအိၣ်ယယဲသကိးတအိၣ်နီတဂၤနီၤ. ယမၤမူမၤသကိးတဘၣ်လၢၤက့ၤနီၤ. ယမၤမူမၤသကိးန့ၣ် ပှၤတနီၤန့ၣ် အိၣ်ယံၤမးမ့ၢ်ဧါနီၤ, အိၣ်ယံၤအီၤနတဲတဲဒၣ်ယံာ်ယံာ် တၢ်ကၢၣ်ထီၣ်သးနီၤ. တဘျီတခီၣ်ဒီး ယသမူသကိးရှဲအံၤမ့ၢ်ကိး hello ကွဲကဲကဘၣ်ဒီး အတချုးဘၣ်တနီၤ, အစ့တအိၣ်ဘၣ်တနီၤ ဘျီဒ်န့ၣ် လၢခံအီၤန့ၣ် ယတမၤဃုာ်လၢၤပှၤညီနီတဂၤ, ယလဲၤတဂၤခံတဂၤနီၤ. တနီၤဒ်န့ၣ် အဝၤအိၣ်အဖိ ဟးဖးဒီးအဖိဝၤတကဲဘၣ်နီၤ. ယဆိကမိၣ်ယၤတဂၤလီၤနီၤ, ယဟးဖးဒီးပှၤညီကဲကိးဂၤဒဲး နာ်က့သ့ၣ် မုၢ်ကဟါလီၤခီလီၤနီၤ. ယဖိခွါယဆိကမိၣ်အဒီးစဲဘဲယၤနီၤ, ဘျီဒ်န့ၣ် ယတထံၣ်အီၤဘၣ်နီၤ. ယကွၢ်ဒီးအစဲဘဲအိၣ်ဘျီအလီၤမၢ်နီၤ, အလဲၤဒီးအဖါတံၢ်ဟးကိးအံၤတသ့ၣ်ညါဘၣ်, ယကိၢ်တၢ်ဂီၤတၢ်ပသံ ယကိးဃါညါ Andrew တဲ နပုၢ်လဲၤဖဲလဲၣ်, နကွၢ်နပုၢ်ဘၣ်လဲၣ်. ယဆၢထၢၣ်ကရၣ်ညါလၢတၢ်မဲာ်ညါ I know I have no friends. ပှၤလၢအသကိးတအိၣ်ဘၣ်န့ၣ် အိၣ်ပှဲၤဂၤလဲၣ်. ပှၤလၢအသကိးမ့ၢ်တအိၣ်ဘၣ်န့ၣ် we can be friends and we can be broke together, okay? We can go shopping every week နီၤ. မိၣ်သးအီၣ်တၢ်ဒီးအဘဲခဲလၢာ်, မိၣ်သးဟးဒီးယံာ်နီၤ. အံၤန့ၣ် ဆိကမိၣ်လံဘၣ်လဲၤဖဲလဲၣ်နီၤ. ယဘၣ်သးလဲၤလၢနံၣ်ပီ, ယဘၣ်သးလဲၤလၢ Saudi Arabia, ယဘၣ်သးလဲၤလၢ Maldives နီၤ. ယမိၣ်သးဟးလၢလဲၣ်နီၤ. ကွၢ်လီၤလၢဘၣ်ဝဲန့ၣ် ကွၢ်လီၤတဘူၣ်ကဲဆိဘၣ်နီၤ, သွံၣ်တူၢ်ထီၣ်. Okay, တၢ်ဘျုးကိးဂၤဒဲးလီၤ ဒီပုၢ်ဝဲၢ်နီၤ, တၢ်ကစီၣ်လၢအလီၤဆီလၢယအဲၣ်ဒိးပာ်ဖျါထီၣ်န့ၣ် ဒ်သုအိၣ်ဒံးနာ်က့ အဝဲန့ၣ် မုၢ်နၤယအိၣ်ထီၣ်လံစဲးအဃိန့ၣ် ယဘၣ်မံနီၤ. အဃိန့ၣ် သုဝဲစ့ၢ်ကီးအိၣ်ဒီးသုဖိသုဝၤ က့ၤဖီၣ်ဃုာ်လိာ်သး okay, က့ၤဖီၣ်ဃုာ်လိာ်သး က့ၤအဲၣ်ဒိၣ်လိာ်သးနီၤ. ယၤဒီးယတၢ်ဖးဒိၣ်ဒုန့ၣ်လဲၣ်န့ၣ် I am very cool နီၤ, ယၤန့ၣ် very cool လီၤနီၤ. ယသကိးတအိၣ်ဘၣ်ဒ်န့ၣ် ယဟးမၤမူမၤသကိးလၢကီၢ်လၤဝါလီၤယၤနီၤ, လီၤဆီဒၣ်တၢ်အပိာ်ခွါမးနီၤ. နာ်က့ ပတဲတၢ်န့ၣ်ဒီး တဘၣ်ဆိကမိၣ်လၢပဟးချဲချီတဂ့ၤမးနီၤ, ပတဟးချဲချီဘၣ်နီၤ. နာ်က့ အါတက့ၢ် မၤမူမၤသကိးဆၢန့ၣ် ဒ်သိးအသးနံၣ်အိၣ် 40 ဘျီန့ၣ် အအိၣ်ဒီး business မးနီၤ, ဒီးတနီၤန့ၣ် အကဲဒ်သိး retire အအိၣ်လၢသုးပူၤအနံၣ် 10 20 ဘျီန့ၣ် အဟံၣ်အိၣ်ဃီအိၣ်အစ့အိၣ်လံမး ထံၣ်ဧါ, မၤမူမၤသကိးမုၢ်စဲးမး, မ့ၢ်လဲၤ မ့ၢ်တဲတဘျီတခီၣ်တၢ်မ့ၢ်ကၢန့ၣ် Hey, you wanna go out for dinner? ယတဲ ဟဲပိာ်ကၠိယၤ, ယကၢၤသံလီၤန့ၣ်နီၤ, ယမ့ၢ်ဟဲပိာ်ကၠိယၤဘၣ်မုၢ်ဃီ ယတဲ ဝဲန့ၣ် နမ့ၢ်ဟဲပိာ်ကၠိယၤဒီး ပတဲဘၣ်တၢ်ယံၤစဲးနီၤ, ဘျီန့ၣ် ပှၤယၤယတဲအဆူၣ်မးနီၤ, ဘျီတဲန့ၢ်အသးပဲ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  ကနၣ်ဝဲစ့ၢ်လီၤနီၤ, ဘျီန့ၣ် တထံၣ်ဘူးပှၤကညီ တထံၣ်ဘူးအဝဲန့ၣ် ပှၤကီၢ်ပယီၤဖိဘၣ်ဒီဒူၣ်ဝဲဒ်န့ၣ် ယတဲတၢ်ဆူၣ်မးနီၤ, မ့ၢ်ဝံၤလဲၤအီၣ်သကိးဒၣ်ဝံၤဟဲက့ၤန့ၣ် ဘၣ်ဘျီခီဟးကသုးကသီလၢဖးဝံၤန့ၣ်မး, မၤကၢန့ၣ်န့ၣ် ယလဲၤဒဲကုၢ်န့ၣ် အကဲ ယသကိးကလၤဝါလီၤ, အဝဲန့ၣ် အကဲပှၤအိၣ်မၤဟးနီၤ, အဝဲန့ၣ် အမိၢ်အပၢ်န့ၣ် ပှၤထူစံာ် ဒ်သိးအိၣ်ဒီး farm ဖးလဲၢ်နီၤ, အပျးန့ၢ်ယၤ အိၣ်လၢ နမ့ၢ်လဲၤတုၤလၢ Omaha အဝဲန့ၣ် Nebraska Omaha န့ၣ် နဘၣ်လဲၤနီၣ်ဒံးကါ 3 နၣ်ရံၣ်မး နကလဲၤတုၤနီၤ. အအိၣ်ဒီးထံပျီဖးလဲၢ်ဘၣ်န့ၣ် အဟးဒဲးကုၢ်ဆူၣ်မးဘၣ်န့ၣ် အလဲၤဒဲးပၠးစၢၤယၤကုၢ်မး ပလဲၤလၢပှၢ်ဝဲ ဟးတဲပၠးယၤကုၢ်အဂ့ၢ်တခါတခါတခါန့ၣ် ပှၤကန့ၣ်မ့ၢ်သ့ၣ်န့ၣ် ယရ့မုာ်မး နာ်က့ ပှၤပိာ်ခွါအိၣ်တနီၤထံၣ်ထီၣ်ထံၣ်ထီၣ်နၤဒီး မိၣ်သးဘုးလၢနဖျီၣ်ခံကတၢၢ်ကန့ၣ်မ့ၢ် ယတမၤဃုာ်နီတစဲး စ့အီၤဒ်န့ၣ် တအိၣ်ဘၣ်သးလီ သးလီနုာ်လၢပှၤဖျီၣ်ခံကတၢၢ်ဝံၤဒ် ယတမၤဃုာ်နီၤ. Good night. Before sleep, already read Karen Karma and listen to you news the same time. Okay, နၤလၢအံၤကိးဂၤဒဲးနီၤ. ခဲမုၢ်ဆ့ၣ်ဒီး ပကနၣ်တဲပြဲးအဂ့ၢ်ကဒီးသ့ၣ်ညါဘၣ်နီၤ. အဃိန့ၣ် တၢ်ကစီၣ်မ့ၢ်လီၤဆီဒီး ပကနၣ်တၢ်ကစီၣ်နီၤ. Okay. ကဲ Good night, everybody. Okay, ပထံၣ်လိာ်သးလၢခဲမုၢ်ဆ့ၣ်နီၤ. ယွၤဆိၣ်ဂ့ၤသုကိးဂၤဒဲး မံမုာ်မုာ် မံမုာ်မုာ်ကိးဂၤဒဲး နၤလၢအဂ့ၤ.